านวัดจันทร์ เป็นที่กราบไหว้บูชา ของชาวปากากยอ สืบทอดกันนาน มาเป็นเทือกเขาเหล่ากอ ปู่ย่า สุริโยไทยไขแสงบอกแจ้งแล้ว เสียงวิหคร้องเจี้ยวแจ้วแสวงหา ซึ่งอาหารทะยานไปในนภา หมู่ปักษายังขยันหมั่นหากิน ท่านที่รักจะนอนซบอยู่ใยเล่า ตื่นแต่เช้าเพื่อเกลาจิตเป็นนิจศิลป์ แสวงธรรมพระสัมมาเป็นอาจีน ชำระล้างซึ่งมลทินออกจากใจ ขอนอบน้อมแด่พระรัตนตรัย อันมีพระพุทธพระธรรมพระสงฆ์เป็นที่เคารพสูงสุด ขอถวายความเคารพพระเถรานุเถระครูบาอาจารย์เจ้าทุกรูปทุกองค์ ขอเจริญปอนคณะศรัทธาสาธุชนคนดีตังหลายตี้ฟังวิทยุทุกคลื่นทุกสถานี รายการเสียงธรรมจากวัดจันทร์เนาะ ก็ออกอากาศทุกวันเสาร์ เวลา 5 โมงถึง 6 โมงเช้า กู้วันเสาร์นะ ก็ขอขอบคุณผู้อำนวยการสถานีวิทยุ ท่านอาจารย์พระครูอภิวัฒนวิกรม ท่านอาจารย์ตุลุงชัยวัฒน์ โอ้ ออกอากาศแต่เจ๊า ฟังแต่เจ๊าแหละเนาะ กู้เจ๊า กู้เจ๊า ตลอดถึงท่านอาจารย์พระครูสมุวิสุวัฒน์วรกิจโจ วัดฝายหินนะ ที่เปิดออกอากาศทางเฟซบุ๊กไลฟ์ก็ดี ยูทูบก็ดี ก็ขอขอบคุณเป็นอย่างสูง แล้วก็เจ้าหน้าที่สถานีวิทยุเนาะ ทุกคลื่นทุกสถานี วันนี้ก็มีโอกาสแห่งครั้งหนึ่ง ในเช้าวันเสาร์นี้ วันเสาร์ที่ 1 เนี่ย 1 มีนาคมพอดีนะเนาะ เช้าวันที่ 1 มีนา เช้านี้ก็ได้มาพบมาปะกันอีกครั้งหนึ่ง ก็ขอขอบคุณทุกคนทุกท่านที่มีส่วนร่วม ตลอดถึงผู้ฟังด้วยเนาะ ที่ฟัง เช้านี้ก็อากาศก็ที่วัดจันทน์นี่ก็อุ่นขึ้นมาหน่อย อุ่นขึ้นมาหน่อย ก็เย็นๆ อยู่นะ ต้องตุ้มผ้าอยู่นะ ช่วงนี้อากาศเริ่มจะอุ่นขึ้นมาละ อุ่นขึ้นมาหน่อยหนึ่งเนาะ แต่ก็เย็นๆ ปอเย็นอยู่เนาะ อ้าว อุณหภูมิก็คงจะบ่าเดี่ยวแล้วนะ ประมาณ 11 12 นะ สองเลขละ สองเลขขึ้นมา ช่วงนี้ก็ที่ผ่านมาบ่ได้อยู่หลายวันนะ ไปอบรมพระอุปัชฌาย์ที่วัดโพธิ์นะ วัดพระเชตุพน ตั้งแต่วันที่ 24 25 26 นะ 27 กลับมาถึง 27 ยามมาบ่ถึง อยู่เชียงใหม่ กลับมากว่าจะถึงวัดจันทน์ก็ 28 ตะวามาบ่ายๆ นี่ก็มากลับมาพักแหมนะ ไม่กี่วันน่ะเนี่ย อาทิตย์บ่ถึง 6 วัน 5 วัน 6 วันก็ลงไปแหมเมาะนะ วันที่ 7 ถึง 12 มีนา ไปสอบแหมกำเนาะ วันที่ 7 ถึง 12 ที่วัดสัมพยา ที่ช่วงวันที่ 6 ถึง 12 13 กว่าจะได้มาถึงก็ 13 พุ้นเนาะ อันนี้วันที่ 7 วันที่ 6 ต้องลงไปแล้ว วันที่ 12 กลับมาก็กลับมาเกือบถึงก็วันที่ 13 พุ้นเนาะ เนี่ย อันนี้ก็อยู่ไกลเนาะ การเดินทางลำบาก ก็ อันนี้ก็วิทยุก็บ่มีใผดูแล ก็คงจะดับแหมเมาะนะ ช่วงวันที่ 6 ถึงวันที่ 13 เนี่ย ก็ปีนี้ก็เลื่อนนะ เลื่อนงานบุญสรงน้ำพระธาตุ เดือน 6 เพ็งวันที่ 13 โอ้ บ่ตัน กลับมาบ่ตัน ก็เลยเลื่อนเป็นวันแรม 8 ค่ำ เดือน 6 แรม วันที่ 21 มีนาคมเนาะ อันนี้ก็ประชาสัมพันธ์ ใผจะร่วมมาร่วมงานบุญสรงน้ำพระธาตุปัญจปีของวัดจันทน์นะ วันที่ 21 มีนา ก็นิมนต์เชิญได้เนอะ เนาะ งานวันที่ 20 21 เนาะ มีเจ้าภาพสังฆทานชุดละ 500 โรงทานต่างๆ เนาะ ใครอยากจะมาร่วมบุญบนดอยก็เชิญมาได้เนอะ ติดต่อมาได้ที่เฟซบุ๊ก วัดจันทน์ดอยป่าสน ทักมาได้เลยเนาะ อันนี้ประชาสัมพันธ์อู้จ๋าเนาะ ต่อไปนี้ก็คงจะเข้าสู่รายการ เพราะว่ารายการวัดเสียงธรรมจากวัดจันทน์นี่ก็จะเป็นภาคภาษาปกาเกอะญอเนาะ တူၢ်လီၤခီဆၢနီၤ ဆၢတၢ်အိၣ်မုာ်တၢ်အိၣ်ခုၣ် တၢ်မ့ၢ်မုာ်စၢ်ဖှံနီၤ တၢ်အိၣ်ဆူၣ်အိၣ်ချ့တုၤလၢပုၢ်ဝဲၢ်မုၢ်ဂၢ်ဖါတံၢ်ဖံဖု တၢ်ဆၢကတီၢ်မုၢ်ဂီၤခီတၢ်ဂီၤညါ ဟဲတိၢ်နီၣ်လီၤစးဒီးနီၤ ဟဲတိၢ်နီၣ်လီၤစးဒီးလံ လၢတၢ်ဆၢကတီၢ် ဂီၤနီၢ်ခုၣ်မုၢ်ဃုနံၤ လၢတၢ်ဆၢကတီၢ် 8 နၣ်ရံၣ်တုၤလၢ 6 နၣ်ရံၣ် မုၢ်ဃုနံၤ တၢ်ဂီၤညါဟဲတၢၣ်ထီၣ်ဒီး တၢ်တပီ ဂၢၢ်နီၢ်က့ၢ်လၢၤဘၣ် မ့ၢ်ကဒီးဖးဂၢၢ်ဒံးကၠီ ဖးဂၢၢ်ဒံး ဖးဂၢၢ်ဖးချံၣ်ဒံးက့ၤ ဒီးတၢ်ဆၢကတီၢ်လၢအပူၤကွံာ်ဘျုးလၢ်နံၤတန့ၢ်အိၣ်ဘၣ်နီၤ တၢ်လဲၤတၢ်က့ၤ လဲၤအိၣ်ပြိလၢဘီကီပူၤနီၤ လၢဘီကီပူၤဒီး က့ၤထီၣ်ဟါလီၤခီအံၤနီၤ က့ၤထီၣ်တုၤဒီး တနံၤညါအံၤဒီး ဘၣ်လၢမုၢ်ဃုနံၤမ့ၢ် ဒီးဟဲတိၢ်ဟဲတဲတိၢ်နီၣ်စ့ၢ်ကီး ဒီးမုၢ်ဂၢ်ဖါတံၢ်ဖံဖု ပုၢ်ဝဲၢ်လၢလာ်လၢထးဒိၣ်ဒိၣ်ဆံးဆံး က့ၤအိၣ်ဒီးတအါနံၤဘၣ် ဘၣ်လဲၤဒီးလံန့ၣ် ဘၣ်လဲၤဒီးကဲဒီးတဘျီညါ လဲၤက လၢအကတၢၢ်တုၤတဘျီ လဲၤဘျုးလၢ်ဘျီနီၤ ဒီး မုၢ်နံၤမုၢ်သီ 6 တုၤလၢမုၢ်နံၤမုၢ်သီ 12 12 ဒီးဘၣ်လဲၤဒီးတနွံဒီး ဘၣ်လဲၤဒီးတနွံ ဒီးတၢ်လဲၤတၢ်က့ၤ ဒီးတၢ်ဆၢကတီၢ်လၢတၢ်နံၣ်ညါအံၤဒီး ဘၣ်ဃးလၢပှ့ၤဒီးဃိခိၣ်လၢ အဂၤ ထံခူပှဲၤဒီး ဘၣ်စုက့ၤလၢထံခူလီၤဃီစီၤ ဃီစီၤ လၢတၢ်ဆၢကတီၢ် မုၢ်နံၤမုၢ်သီ 20 21 နီၤ, လၢ တၢ်လါညါအံၤ တၢ်လါညါ တနံၤညါဘၣ်မုၢ်နံၤမုၢ်သီ 1 လံဒီးနီၤ ဒီးမံနၤလံဒီး ဒီးမံနၤလံ လၢတၢ်ဆၢကတီၢ် မ့မ့ၢ်လၢပှၤကညီန့ၣ် ထံခိၣ်န့ၣ်ထီၣ် ပှဲၤသီလံလီၤ, ဘျုးလၢသီလံဒီးနီၤ, မၤလါသံမၤလၢဝဲတံၢ်သီ 6 နီၤ, သီ 7 သီ 8, သီ 8 နီၤ, အအိၣ်သီ 8 ဝဲတံၢ်နုၢ် သၢသီလံညါ, ခီပညီ အဂၤလါ အဂၤ ထီၣ်ဝဲဒၣ်သၢသီလံက့မးနီၤ, အန့ၣ်လၢတၢ်တနံၣ်ညါနီၤ နဂၤလၢကဟဲမၤဘူၣ်စံကံမၤဘါစ့ၢ်ကီး ပှ့ၤဒီးဃိခိၣ်ဒီး ဟဲနီၤ, မုၢ်နံၤမုၢ်သီ 20 21 စ့ဝဲဒၣ် လၢဃိာ်ခီၣ်ထံး အိၣ်ဒီးတၢ်အုၣ်လုၢ်မၤထါ တၢ်လုၢ်ပှ့ၤလိာ်ကွဲ တၢ်မၤဘူၣ်မၤဘါ နဂၤကဲ မိၢ်ကဲသးစီၤပၤ သံဃာထါ ကထဝဲကစၢ်တိၢ်ကစၢ်စီခါ ဒီးဟဲတဲဘၣ်ပှၤသ့နီၤ, ဒီးဘၣ်ပှၤသ့မ့ၢ်မၤတၢ်အီၣ်တၢ်အီလုၢ်အီၣ် ပှၤဟဲမၤဘူၣ်တၢ်လုၢ်အီၣ်ကစၢ်တိၢ်ကစၢ်စီခါ ဒီးတဲဘၣ်ပှၤသ့နီၤ, ထါပှၤလၢ Facebook Live န့ၣ်စ့ Facebook ဝဲကၠၢ်ဒီးပာ်စိၤစ့က့လၢ အဂၤဘၢထိလီၤစၢ်လၢ 0871867006 စ့က့ အန့ၣ်ခါန့ၣ်လၢတၢ် အဂၤမၤဘါတၢ်နံၣ်ညါအံၤနီၤ, မၤဘူၣ်စကံမၤဘါစ့ၢ်ကီး န့ၣ်ဘူၣ်စကံမၤဘါစ့ၢ်ကီးနီၤ, န့ၣ် ဃုထီၣ်တစိၤတဃၣ်န့ၣ် တိၢ်နီၣ်တိၢ်ဃၣ်လၢသးဒ်န့ၣ်န့ၣ်မးနီၤ, အန့ၣ်လၢတၢ်ဆၢကတီၢ် အန့ၣ်တၢ်ဘိးဘၣ်သ့ၣ်ညါ တၢ်တဲသ့ၣ်ညါနၢ်ပၢၢ်နီၤဒ်န့ၣ်, အန့ၣ်တၢ်ဆၢကတီၢ်လၢတၢ်တနံၤညါအံၤဒီး တိၢ်နီၣ်လီၤစၢ် ကတီၢ်န့ၣ်တၢ် ကံတၢ်ကတိၤ နဒိၣ်ဆံးဆံး လၢတၢ်ဆၢကတီၢ် ပမၤလၢတၢ်နံၤညါအံၤ အန့ၣ်ဒီး တၢ်စံးခီစံးညါနၢ်ပၢၢ်ဒိၣ်ဒိၣ်ဆံးဆံး လၢတၢ်နံၤညါအံၤ, အန့ၣ်တၢ်ဆၢကတီၢ်တၢ်နံၤညါအံၤ တၢ်တဂီၤညါအံၤ ဘၣ်ဃးလၢတၢ်စံးတၢ်ကတိၤ ဒ်လဲၣ်ကဒ်လဲၣ်ခီတနံၤအံၤ ထုးထီၣ် မ့ၢ်ယတဲပာ်ဘၣ်လီၤ ဟဲတုၤခါလီၤခီက့ၤထီၣ်တုၤ မုၢ်ဟါလီၤက့ၤမၤတၢ်န့ၣ်ပူၤန့ၣ်ပာ်ကကဲမုၢ်ခံမုၢ်ဟါ, ဘၣ်ဘျီတၢ်ကတဲာ်ကတီၤတပီၢ်ဝဲဒီး တၢ်စံးတၢ်ကတိၤတဲပာ် လၢအပူၤကွံာ်န့ၣ် အိၣ်ခၢထီၣ်ဘၣ်နီၢ်နီၢ် န့ၢ်ကနၣ်ဘၣ်ထီၣ် န့ၢ်ကနၣ်ဝဲဒၣ် အိၣ်ဒံးခုၣ်ထီၣ်ခုၣ်လီၤ ဘၣ်ဃးလၢတၢ် နံၤညါတဲနၤဘၣ်ဃးလၢတၢ်ဆီကလဲၤအသးန့ၣ် တၢ်ဆီကလဲၤအသးလၢတၢ်အိၣ်မူ, ပတၢ်အိၣ်မူန့ၣ် ဆီကလဲၤအသး, တၢ်အိၣ်မူန့ၣ် ဆီကလဲၤအသး, ပမၤဒ်လဲၣ်ကလဲၣ် ပမ့ၢ်ကဆီကလဲၤလၢအသ့လၢကဆီကလဲၤလၢအဘၣ်, ပဘၣ်တၢ်ခုၣ်ထီၣ်လၢပကဲပှၤကညီန့ၣ် ပတၢ်အိၣ်ပဆိးန့ၣ် တၢ်ဆီကလဲၤအသးထီဘိ, တၢ်ဆီကလဲၤအသးလၢထံလၢကီၢ်န့ၣ် ဆီကလဲၤအသးတလီၤဂာ်ဘၣ်, လၢခံလၢပျၢၤန့ၣ် မ့ၢ်တဲလၢ ဘၣ်ဃးလၢတၢ်အိၣ်တၢ်ဆိးလၢထံလၢကီၢ်န့ၣ်နီၤ ဒ်သိးထံကျိပူၤနီၤ ပနီၢ်ဖိသၣ်န့ၣ် ပထံကျိန့ၣ် ကွၢ်ဒ်သိးလီၤဆီနီၤ စံၣ်ထီၣ်တၢ်စံၣ်ထီၣ် ဒီးခဲန့ၣ် အလီၤဆီက့ၤဒီး ထံကျိအတၢ်လူၢ်တၢ်ကြီတၢ် မ့ၢ်ကျဲမ့ၢ်ပူၤမ့ၢ်စ့ၢ်မ့ၢ်ဝၣ်မ့ၢ်တၢ်ကိးမံၤကစၢ်န့ၣ် ဆီကလဲၤအသး ဟးစုအသး န့ၣ်ပှၤကူပှၤကညီန့ၣ် ဟးစုဒီးအသးက့ၤ တၢ်ကူတၢ်ကၤတၢ် စံးတၢ်ကတိၤ တၢ်ဆိမိၣ်တၢ်ဆိကမိၣ် တၢ်စူၢ်တၢ်နာ် ဆီကလဲၤအသးဆွဲအီၤ ဆီကလဲၤအသးဆွဲအီၤ ကအိၣ်လီၤလီၤအိၣ်ကျဲကျဲန့ၣ် တအိၣ်အနုကဒီးခဲန့ၣ် တၢ်စူၢ်တၢ်နာ်လၢခံလၢပျၢၤန့ၣ်နီၤ လီၤဆီဒီးခဲန့ၣ် လီၤဆီဒီး တၢ်ကူတၢ်ကၤန့ၣ် တၢ်ဟူးတၢ်ဂဲၤ တၢ်ဆိမိၣ်တၢ်ဆိကမိၣ် ဆီကလဲၤအသးကိးမံၤကိးကၢ် ဒီးတၢ်ဆီကလဲၤအသးဒီး ပဘၣ်ဆီကလဲၤဒီးအသးက့ၤ ပဖီၣ်ဒီးတၢ်ခံန့ၣ်က့ၤ ဖီဆီကလဲၤလၢအကြၢးလၢအတၢ်လၢအဂ့ၤလၢအဘၣ်ယဲန့ၣ်မ့ၢ်နီၤ တမ့ၢ်လၢပကဆီကလဲၤ ပူၤဂ့ၢ်ကွၢ်ဂ့ၢ် ဆီကလဲၤလၢ အဂၤ ဟးဂူာ်ဟးဂီၤတမ့ၢ်ဘၣ်. ဘၣ်မနုၤဒီး အအိၣ်တနီၤတၢ်ဆီကလဲၤအသး ဘၣ်ဘျီတၢ်ဆီကလဲၤအသးချ့နီၢ်ကဆီဒီး ဘၣ်ဘျီပဟံးန့ၢ်တချုးလၢအခံ ပဟံးန့ၢ်တချုးလၢအခံဒီး အကဲတၢ်ဟးဂူာ်ဟးဂီၤ လၢပတၢ်အိၣ်တၢ်ဆိး အန့ၣ်ခါန့ၣ်အိၣ်ဒီးမံၤဒီးက့ၤ အိၣ်က့ၤ အန့ၣ်ဘၣ်ဃးလၢတၢ်ဆီကလဲၤအသး အန့ၣ်လၢတၢ်ပျီပူၤ ကတၢ်ကိးပူၤ ပတၢ်အိၣ်မူပဆီကလဲၤဒ်လဲၣ်ကလဲၣ် လၢအကကဲထီၣ်တၢ်မုာ်တၢ်ခုၣ် အကဲထီၣ်တၢ် အဂၤအိၣ်တၢ်ဆိးလၢအကစဲးကဘၣ်န့ၣ် အန့ၣ်ခါန့ၣ် အကဲတၢ်လၢပကဘၣ် အဂၤ ဆိမိၣ်ဆိကမိၣ်ပကဘၣ် အဂၤ ဃုပကီဟံးန့ၢ်အစ့ ဟံးန့ၢ်အပ့ၤလၢပအိၣ်စ့ညါနီၤ တကဲန့ၣ်တၢ်အိၣ်တၢ်ဆိး ပကမၢလၢကလၢပအိၣ်စ့ အိၣ်ဘၣ်အိၣ်မုာ်န့ၣ် အိၣ်စ့န့ၣ်တမ့ၢ် အိၣ်စ့န့ၣ် တဝံၤဒံးဘၣ် ပကဘၣ်အိၣ်စ့အိၣ်ဘၣ်အိၣ်မုာ်ဒီးက့ၤနီၤ အန့ၣ် ပကတဲကနၤ လၢတမံၤတုၤမံၤတုၤ ဟီကီးဒီး လၢအကတၢၢ်ခဲကီၢ်ဘူးထီၣ်အကတၢၢ်ဒီး ပကတိၤဒိၣ်တိၤကၠိလၢအစး ပက အဂၤနဂၤအိၣ်ဖဲလဲၣ်ပလီၢ်ဒ်လဲၣ်ကးဒ်လဲၣ်ခီန့ၣ်နီၤ. တၢ်ဟူးတၢ်ဂဲၤလၢပကစၢ်ဒၣ်ဝဲတဂၤဒီးတဂၤ တဂၤဒီးတဂၤနီၤ. တဲက့ၤနၤလၢတၢ်ဟူးတၢ်ဂဲၤစကဲးစဝး တၢ်လၢတၢ်ဂ့ၤတၢ်ဘၣ် တၢ်လၢအလိၣ်ဒိၣ်လၢတၢ်အိၣ်တၢ်ဆိးန့ၣ် လၢပအိၣ်မုာ်အိၣ်ခုၣ်အိၣ်စ့အိၣ်ဘၣ်ကိးမုၢ်ဆ့ၣ်ဂီၤဟါန့ၣ်နီၤ မ့ၢ်ဝဲဒၣ်လၢ ပအိၣ်ဒီးတၢ်ဘူၣ်တၢ်ဘါ အိၣ်ဒီးတၢ်စိာ်တၢ်စီၤ အိၣ်ဒီးတၢ်စံၣ်ခီတၢ်စံၣ်ညါ တၢ်နၢ်ပၢၢ်တၢ်ခီဖျိ မ့မ့ၢ်လၢ ဇိကၠီၣ်တဲၣ်န့ၣ် ပကတဲဒီး ပကိးလၢ จริยธรรม จริยธรรม န့ၣ် ခီပညီဝဲဒၣ်လၢ တၢ်ဂ့ၤလၢတၢ်ဟူးတၢ်ဂဲၤ တၢ်စကဲးစဝးလၢအဂ့ၤန့ၣ် တၢ်ဟူးတၢ်ဂဲၤ တၢ်ဆိကမိၣ်တၢ်ဆိကမိၣ်လၢတၢ်လီၤစုလီၤခီၣ် ကိးမံၤကိးကးလၢအဂ့ၤန့ၣ် ပကဂ့ၤလၢပ အဂၤ မၤဖျါထီၣ်တၢ်အဂ့ၤ ဟီကီးဒီးပဘၣ်ဆူၣ်လီၤတၢ်အဂ့ၤ ဟ့ၣ်လၢ တၢ်အဂ့ၤခါန့ၣ်န့ၣ် အမဲထီၣ်လၢအဂ့ၤန့ၣ် အဂံၢ်စဲးလီၤကျၢၤကျၢၤ ပမ့ၢ်ထိၣ်သတြီၤဒ်သိးစ့ၣ်န့ၣ်နီၤ စ့ၣ်န့ၣ် ပမ့ၢ်ဆူၣ်လီၤန့ၣ်နီၤ အဂံၢ်ကစဲးဝဲဒၣ် အဂံၢ်မ့ၢ်စဲးမ့ၢ်ကျၢၤဂ့ၤဒီး လၢကလံၤဟဲစိာ်ဂီၤဟဲဒ်လဲၣ်ကလဲၣ်ဒီး အဂၤကျၢၤ အဂံၢ်မ့ၢ်စီၣ် အဂံၢ်မ့ၢ်ရးမး အန့ၣ်တၢ်ဂ့ၤတၢ်ဘၣ် စကဲးဂ့ၤစဝးဘၣ်ဒ်န့ၣ်ဒၣ်က့ၤ คุณธรรม จริยธรรม จริย နဂၤန့ၣ်နီၤ အမ့ၢ် တမ့ၢ်အအိၣ်ဒီးပှၤ ပမ့ၢ်မၤဂ့ၤမၤဝါ ကၢၣ်ထဲးကၢၣ်တီ ဆူၣ်လီၤလၢအဂ့ၤဂ့ၤန့ၣ်နီၤ အန့ၣ်အဂံၢ်မ့ၢ်စဲးလီၤမ့ၢ်ကျၢၤန့ၣ် ကဲတၢ်ဆံးတၢ်ကျၢၤ ပကိးတၢ်ဆံးတၢ်ကျၢၤန့ၣ် လီၤဆီဝဲဒၣ်လၢအိၣ်လၢပသူၣ်ပသး သူၣ်ကျၢၤသးကျၢၤ သူၣ်ဂ့ၤသးဂ့ၤ ခီဒီး တမ့ၢ်ထဲအိၣ်ထဲပှၤတဂၤ အိၣ်ထဲပှၤတကၠိဘၣ် အိၣ်ဒီးပှၤ အိၣ်ဒီးပကဃၢၤ ပှၤခိၣ်ပှၤဃၢၤ ဒီးပုၢ်ဒီးဝဲၢ် ခီဒီး ပဖိပလံၤ ဖိဒံဖိသၣ်လၢခံလၢခံ ဒီးဃ့န့ၢ်ဝဲဖီၣ်န့ၢ်ဝဲ မၤလိမၤဒိးကဲထီၣ်က့ၤတၢ် တၢ်ဆံးတၢ်ကျၢၤ လၢအိၣ်စံၣ်အိၣ်ထီန့ၣ်နီၤ အန့ၣ်ပကဘၣ်မၤဒ်လဲၣ်ကလီၤ အိၣ်ဝဲဒၣ်ခဲလၢာ်ခဲဆ့န့ၣ် လၢအလၢထီၣ်ပှဲၤထီၣ်န့ၣ် တဲက့ၤနၤ ခဲလၢာ်ခဲဆ့န့ၣ် 11 မံၤ 11 မံၤ အန့ၣ်ပကိး အဂၤ တၢ်အလိၣ်ဒိၣ်လၢတၢ်ဟူးတၢ်ဂဲၤစကဲးစဝး တၢ်လၢတၢ်ဂ့ၤတၢ်ဘၣ် ပကဘၣ် အဂၤကတီၤစၢၤလၢအသးန့ၣ် တၢ်လၢ ความรับผิดชอบ ခီန့ၣ် ခီပညီ ပကဘၣ် ဟးစးကတီၤ စကံၢ်စကီး ဒ်သိးညီအကဲပှၤပတၢ်မၤကိးဂၤန့ၣ် တၢ်လၢတၢ်ဂ့ၤတၢ်ဘၣ် ဒ်သိးတၢ်ဘူၣ်တၢ်ဘါတၢ်ဂ့ၤတၢ်ဘၣ်န့ၣ် တမ့ၢ်ပတၢ်တဂၤဒီးတဂၤဘၣ်. နကတီၤတဂၤတဂၤန့ၣ် နအိၣ်စ့ၢ်ဘၣ်နအိၣ်ခံဂၤနီၤ နကတီၤတဂၤ အဝဲဂၤတကတီၤဘၣ်န့ၣ် နအိၣ်စကံၢ်စကီးဝဲ တမုာ်တခုၣ်တလၢထီၣ်ပှဲၤထီၣ်ဒံးဘၣ်. ပကဘၣ်ကတီၤဒ်သိး ဒ်သိး ကဲပတၢ်မၤကိးဂၤ, တၢ်လၢတၢ်ဂ့ၤတၢ်ဘၣ်တၢ်သိၣ်တၢ်သီန့ၣ် ပဘၣ်ကတီၤကိးဂၤ, အိၣ်စ့ၢ်ကီးအါဒံအါဂၤ မၤဘူၣ်တၢ်မၤတဂၤ, အဝဲတအူတမၤဘူၣ်, ဟီကီးဒီးတၢ်ဖံးတၢ်မၤ လၢအဂ့ၤလၢအဘၣ်မၤ တဂၤခံဂၤ အဝဲအူတမၤ အဒ့ၣ်ဒီး နအိၣ်မုာ်အိၣ်ခုၣ်ဒီး အကျဲတအိၣ်က့ၤဘၣ်, နဘၣ်မၤစ့ၢ်ကီး စ့ၢ်ကီး မၤစ့ၢ်ကီး ပြီပြီပြီဃူဃူဖိးဖိး တၢ်လၢနအိၣ်ဒီးတၢ် စကံၢ်စကီးန့ၣ်ဒီး ပဘၣ်မၤဒ်လဲၣ်, ပကိးအကဲဒ်သိးပတၢ်မၤကိးဂၤန့ၣ်, တၢ်ဂ့ၤတၢ်ဘၣ် တၢ်ဘူၣ်တၢ်ဘါ တၢ်လၢထီၣ်တၢ်ပှဲၤထီၣ် ကအိၣ်ဝဲဒၣ်လၢပတၢ်အိၣ်တၢ်ဆိး မ့ၢ်ဝဲဒၣ်လၢပဂၤမၤစကံၢ်စကီး, အကဲတၢ်လၢပဘၣ် รับผิดชอบ ကိးဂၤဖး, စကံၢ်စကီး အန့ၣ်တၢ်လၢထီၣ်ပှဲၤထီၣ် တၢ်ဒိၣ်ထီၣ်ထီထီၣ်စ့ဝဲဒၣ်, အန့ၣ်တၢ်တခါမံၤနီၤ ပအိၣ်အါဒံအါဂၤလၢတၢ်ဂ့ၤတၢ်ဘၣ်န့ၣ် ခံမံၤတမံၤန့ၣ် ပအိၣ်ဒီးတၢ်လိၣ်တၢ်တီ ความซื่อสัตย์ ซื่อสัตย์สุจริต တၢ်လၢတၢ်လိၣ်တၢ်တီခါန့ၣ် နအိၣ်ဒီးအါဂၤန့ၣ် နဘၣ်လိၣ်လီၤ. နကတီၤတၢ်ဂ့ၤတၢ်ဘၣ် ဒ်သိးတၢ်ဘူၣ်တၢ်ဘါတၢ်န့ၣ်ဒီး အိၣ်ဒီးတၢ်လိၣ်တၢ်တီ, နကူၣ်လီၤသး လီလီၤသး, တလိၣ်လီၤသး တတီလီၤသးဘၣ်န့ၣ် တၢ်မုာ်တၢ်ခုၣ်တအိၣ်ဘၣ်. လဲၤစံၣ်လဲၣ် လဲၤတီလဲၣ် တၢ်အိၣ်တၢ်ဆိး ပှၤကညီအိၣ်ဒီးတၢ်လိၣ်တၢ်တီ, တကူၣ်စၢ်သး တလီလၢ်သးနီၤ, တအိၣ်ဒီးတၢ်တဂၤ ယကူၣ်လၢ်သး တဲကူၣ်လၢ်သးဘၣ်နီၤ, လိၤလိၤတီတီလၢ်သးန့ၣ် အန့ၣ်တၢ်လိၣ်တၢ်တီန့ၣ် မ့ၢ်အိၣ်တဂၤန့ၣ်ဘၣ်ဘျီ တၢ်တလိၣ်ဘၣ်ဂ့ၤဂ့ၤ, မ့ၢ်ကဒီး နဘၣ်လိၣ်ဒီးနကစၢ်န့ၣ် မ့ၢ်ဒီးနကစၢ်န့ၣ် နဘၣ်လိၣ်ဒီးနကစၢ်ယီၤ, ဘၣ်ဂၤ ဆိကမိၣ်တၢ်တကး မၤတကးစဲး, ဆိကမိၣ်တကးစဲး မၤတကးစဲး, တဲတကးစဲး မၤတကးစဲး, အန့ၣ်ခါန့ၣ် ဒ်သိးနတလိၣ်ဒီးနကစၢ်ဘၣ်က့ၤ နဘၣ်လိၣ်, စးကဟဲထၢၣ်လၢဟဲလိၣ်ဂီၢ်န့ၣ် ဟဲထၢၣ်ကနၣ်ဒီးတၢ်သိၣ်တၢ်သီလၢဂီၢ်နီၢ်ခုဧါ, ယဲၢ်နၣ်ရံၣ်ဘၣ်ဟဲထၢၣ်ဧါ, တုၤလၢတၢ်ဆၢကတီၢ်စပှၤတၢၢ် 5 နၣ်ရံၣ် တဟဲထၢၣ် 6 နၣ်ရံၣ် တဟဲထၢၣ်လၢ 7 နၣ်ရံၣ် 8 နၣ်ရံၣ် အန့ၣ်န့ၣ် ဒ်သိး နတလိၣ်ဒီးနကစၢ်က့ၤဘၣ်, အန့ၣ်နဘၣ်လိၣ်, အန့ၣ်တၢ်လိၣ်တၢ်တီန့ၣ် အကဲ စကဲ စကဲဂ့ၤစဝါဘၣ်လၢ အိၣ်ဒီးပှၤတမံၤဒီးက့ၤ, အန့ၣ်ပဘၣ်လိၣ်, လီၤဆီပဒၣ်အိၣ်အါဒံအါဂၤန့ၣ် ဘၣ်လိၣ်ဘၣ်တီဒ်ရၤဒီးကဲဒီး အန့ၣ်ခံမံၤခံကၢ်လံနီၤ, သၢမံၤသၢကၢ်န့ၣ် တၢ်အိၣ်စကံးစကီး စကဲစဝါလၢအဂ့ၤလၢအဘၣ်န့ၣ် ပကဘၣ်အိၣ်ဒီးတၢ်ခီၣ်ထံးတၢ်ခီၣ်လိၤ, การมีเหตุมีผล มีเหตุมีผล, တၢ်ကီတၢ်န့ၣ် အခီၣ်ထံးအိၣ် အကၠီခံကဘၣ်အိၣ်, တၢ်ကီမံၤကီၢ်စဲၣ်ကအိၣ်ဝဲဒၣ်လၢတၢ်ဆံးတၢ်ကျၢၤလၢတၢ်လီၤတံၢ်လီၤဆဲး မ့ၢ်ဝဲဒၣ်တၢ်ခီၣ်ထံးတၢ်ခီၣ်လိၤ တဲတၢ်မံၤဂ့ၤဂ့ၤန့ၣ် တကးဂ့ၤ အခီၣ်ထံးခီၣ်လိၤကဘၣ်အိၣ်, မၤတၢ်တမံၤဂ့ၤကးဂ့ၤ အခီၣ်ထံးခီၣ်လိၤကဘၣ်အိၣ်, တၢ်ဆိမိၣ်ဆိကမိၣ် ကီမံၤကီၢ်စဲၣ် အခီၣ်ထံးခီၣ်လိၤကဘၣ်အိၣ်ဝဲဒၣ်, အန့ၣ်တၢ်ခီၣ်ထံးခီၣ်လိၤန့ၣ် ความมีเหตุมีผล လီၤဆီဝဲဒၣ်ပတအိၣ်အါဒံအါဂၤဒီး နတဲဒၣ်တမံၤဂ့ၤကးဂ့ၤ လၢမ့ၢ်ဘၣ်စူၢ်နၤပနၢ်နၤတၢ်လီၤတံၢ်လီၤဆဲးမ့ၢ်အိၣ်န့ၣ် အခီၣ်ထံးခီၣ်လိၤမ့ၢ်အိၣ်နီၤ, အန့ၣ်ဒီး အတကဲထီၣ်တၢ်အဂၤလီၤအုၣ်လီၤစၢၤဘၣ်, တကဲထီၣ်တၢ်လိာ်ကမံလိာ်ကမၣ်ဘၣ်, မ့ၢ်ယၤအိၣ်ဒီးခီၣ်ထံးခီၣ်လိၤလီၤတံၢ်လီၤဆဲးဒီး တၢ်လီၤတံၢ်လီၤဆဲးန့ၣ် ခီပညီကဘၣ်အိၣ်ဒီးအခီၣ်ထံးခီၣ်လိၤ, ခီၣ်ထံးခီၣ်လိၤမ့ၢ်အိၣ်ဒီးလီၤတံၢ်လီၤဆဲး, ခီၣ်ထံးခီၣ်လိၤမ့ၢ်တအိၣ်ဒီးတလီၤတံၢ်လီၤဆဲးဒံးဘၣ်, အန့ၣ်တၢ်စူၢ်တၢ်နာ်ကိးမံၤကိးကၢ်နီၤ, နမ့ၢ်စူၢ်နမ့ၢ်နာ်တၢ်တမံၤဂ့ၤတကးဂ့ၤ, နဘၣ်ဃုခီၣ်ထံးခီၣ်လိၤခီဆၢ, အမ့ၢ်နီၢ်ကွၢ် တမ့ၢ်နီၢ်ကွၢ်, နတၢ်စူၢ်တၢ်နာ်တမံၤဂ့ၤတကးဂ့ၤ, အန့ၣ်နဘၣ်ဆိကမိၣ်လၢအခီၣ်ထံးခီၣ်လိၤ, တၢ်လီၤတံၢ်လီၤဆဲးအစိအစၢ်န့ၣ်, အစိအစၢ်အခီၣ်ထံးခီၣ်လိၤ, မ့မ့ၢ်ယၤ အဂၤအိၣ်ဒီးတၢ်နာ်ကလီ အိၣ်ဒီးတၢ်စူၢ်လၢပတဲတီၢ်လၢသးတတီတုၤတီတုၤ အခီၣ်ထံးတအိၣ်ခီၣ်လိၤတအိၣ်အန့ၣ်ခါန့ၣ် တလီၤတံၢ်ဒံးဘၣ်, အန့ၣ်နီၤ, တၢ်အိၣ်စကံးစကီး ခီကီတၢ်ကိးမံၤကိးကၢ် ကဘၣ်အိၣ်ဒီးခီၣ်ထံးခီၣ်လိၤလီၤတံၢ်လီၤဆဲးနီၤ တဲလီၤသးလၢတၢ်ခီၣ်ထံးခီၣ်လိၤ အန့ၣ်သၢကၢ်တကၢ် လွံၢ်ကၢ်တကၢ်န့ၣ် တၢ်အိၣ်စကံးစကီးအါဒံအါဂၤ ကဘၣ်အိၣ်ဒီးပသ့ၣ်ညါပှၤဘျုး ဒီးခီကီဒီးပကဘၣ်မၤဘျုးဂ့ၤပှၤ ความกตัญญูกตเวที တၢ်လၢတၢ်အိၣ်တၢ်ဆိးန့ၣ် ပအိၣ်ပကစကဲဂ့ၤစဝါဘၣ်နီၤ คุณธรรมจริยธรรม လီၤဆီဝဲဒၣ်တၢ်အိၣ်စ့ၢ်ကီးန့ၣ် ပကဘၣ်သ့ၣ်ညါလၢသးတၢ်ဘျုး ဘၣ်ယူးယီၣ်ဘၣ်ဖးကဲ လီၤဆီဝဲဒၣ်လၢပာ်မံၤပာ်ပှၢ် ဘူးကတၢၢ်ထူၣ်မ့ၢ်ဝဲဒၣ်လၢပမိၢ်ပပၢ် တၢ်လၢမိၢ်လၢပၢ်န့ၣ်ဒီး လုၢ်ဒိၣ်ကွၢ်ကဲပှၤ ပကဘၣ်သ့ၣ်ညါက့ၤအဘျုး, နဂၤလဲၣ်သ့ၣ်ညါမိၢ်ပၢ်အဘျုး, နဂၤလဲၣ် မၤဘျုးက့ၤမိၢ်ပၢ် အန့ၣ် အคุณธรรมလၢ ความกตัญญูกตเวที ဂၤအိၣ်လံ. နဂၤမ့ၢ်တသ့ၣ်ညါမိၢ်ပၢ်အဘျုးဘၣ်, တမၤဘျုးမိၢ် မၤဘျုးပၢ်ဘၣ်ဒီး ဒ်သိးကဲပှၤလၢ အတၢ်ဂ့ၤတၢ်ဘၣ်တအိၣ်ဒံးဘၣ်. တၢ်လၢမိၢ်လၢပၢ်န့ၣ် ကဲပှၤလၢ ပမ့ၢ်ထိၣ်သတြီၤဝဲဒၣ်လၢ လၢပူၤထးပူၤန့ၣ် ဒ်သိးလၢထူၣ်လၢယွၤကွဲး, မ့ၢ်တဲပရူကၠါန့ၣ် တဲဝဲဒၣ် အကဲพระอรหันต์တဂၤယံၤ พระอรหันต์ในบ้าน ခီပညီဒိၣ်ကျါ လၢလုၢ်ဘိထးပူၤအိၣ်က့ဒီး စလၢကလဲၤမၤဘူၣ်ဃိၣ်မၤဘါဝါန့ၣ် ဘၣ်ဘူၣ်ဃိၣ်ဘါဝါန့ၣ် နဘၣ်အဂၤဘူၣ်မိၢ်ဘါပၢ်ခါဆၢဒီး အန့ၣ်န့ၣ် စလၢလဲၤဘူၣ်ဃိၣ်ဘါဝါန့ၣ် ဘၣ်ဘူၣ်ဃိၣ်ဘါ ဘၣ်ကညီလဲၣ် ဘၣ်ဘူၣ်မိၢ်ဘါပၢ်တဝံၤဒီး အန့ၣ်န့ၣ် ခီပညီ အကဲပှၤလၢအလိၣ်ဒိၣ် ပှၤလၢအစိကမီၤဒိၣ်, အန့ၣ် ပဘၣ်အိၣ်ဒီးတၢ်သ့ၣ်ညါဘျုး, တမ့ၢ်ထဲပမိၢ်ပပၢ်တဂၤဘၣ်နီၤ, တဂၤခံဂၤအံၤဘၣ်. နဂၤလဲၣ်လၢအကဲဘျုးကဲဖှိၣ် အစိစ့ၣ်ကၠိကမီၤအိၣ် အဘျုးအဖှိၣ်ဒီးပှၤန့ၣ် ပဘၣ်နီၣ်ဘၣ်အီၤထီဘိ, မ့ၢ်စရၣ် မ့ၢ်စမါ မ့ၢ်တူၣ်စီခါ ခူဘါကၠၣ် ပှၤတဂၤဂ့ၤတဂၤဂ့ၤ မ့ၢ်တဲလၢဂီၤမီၤစ့ၢ်ကီး ကတၢထူၣ်လၢအဂၤတၢ်ဖိဃံဖိဃၢ် တၢ်ဖိဃံဖိဃၢ်ဘၣ်မံၤဘၣ်ကၠၣ်န့ၣ် အဘျုးအိၣ်ဒီးပှၤ, ဒ်သိးလၢညါလၢခံလၢပျၢၤကၠၣ် ဒ်သိးပနၢ်တၢ်တီကစဲးကဆီန့ၣ်ညီနီၤ, န့ၣ် ပနၢ်န့ၣ် အဘျုးအိၣ်ဒီးပှၤရၣ်နီၤ လၢခံလၢပျၢၤ မ့ၢ်ယတခဲန့ၣ် အဘျုးတပီၢ်အိၣ်ဒီးပှၤညီနီတက့ၢ်လၢၤဘၣ်, လၢခံလၢပျၢၤန့ၣ် ပကိးလၢ အီၣ်ဘၣ်မ့ၤအီၣ်ဘၣ်ထံန့ၣ် ပနၢ်ထု လီၢ်ကံၣ်လၢပနၢ် ပှၤညီန့ၣ် အိၣ်ဝဲဒၣ်ဒီး ကံၢ်ဝဲဒၣ်စုကီးဝဲကလါ, အန့ၣ်လၢခံလၢပျၢၤလၢညါန့ၣ်, ခီခီဒီးတုၤလၢကဆီန့ၣ် ကီးဝဲကလါကံၢ်ဝဲစုက့, အန့ၣ်ဒီးကိး ความกตัญญู တကးကၠီ, အန့ၣ်ပသ့ၣ်ညါက့ၤတၢ်ဘျုးန့ၣ် သ့ၣ်ညါ, နဂၤလဲၣ်လၢအဘျုးအိၣ်ဒီးပှၤဒီးတသးပ့ၤနီၣ်ဘၣ်, မၤဘျုးမၤဖှိၣ်က့ၤအီၤ, အန့ၣ် ဒီးတမံၤနီၤ အန့ၣ်ဘၣ်ဃးလၢသ့ၣ်ညါပှၤဘျုးနီၤ ပခုဒီးတဘၣ်သးပ့ၤနီၣ်ပှၤဘျုးဘၣ် နဂၤမၤဘျုးနၤလဲၣ်ဒီးတဘၣ်သးပ့ၤနီၣ်ဘၣ်နီၤ, အန့ၣ်လွံၢ်ကၠၣ်တကၠၣ် ယဲၢ်ကၠၣ်တကၠၣ်ဒီးန့ၣ် တၢ်အိၣ်စကံးအိၣ်စကီးဂ့ၤဂ့ၤ, တၢ်ဟူးတၢ်ဂဲၤ စကဲစဘၣ်လၢတၢ်အိၣ်တၢ်ဆိးန့ၣ် ပကဘၣ်အိၣ်ဒီးတၢ်ခု မ့ၢ်လၢစိၤကတဲာ် ความอุตสาหะ วิริยะอุตสาหะ မ့မ့ၢ်လၢပှၤကညီ ပကတဲပှၤကညီအခုန့ၣ်မ့ၢ်နီၤ တၢ်ခုန့ၣ် အခုဖံးခုမၤ တၢ်နအိၣ်တၢ်ဆိး အိၣ်အါဒံအါဂၤအိၣ်စကံးစကီးဒီး နကုာ်ပှၤလၢ နတမၤတၢ်နီတမံၤ နအိၣ်စကီးဒီးပှၤတသ့နီတဂၤဘၣ်. ပှၤအိၣ်ဒီးနၤတမုာ် နအိၣ်ဒီးပှၤဒီးပတၢ်တမုာ်. အန့ၣ်ပကဘၣ်မၤစကံးမၤစကီး လဲၤခါလဲၣ်လၢ ပမၤလၢ ပကစၢ်တဂၤစဲးဒီးမၤ, လဲၤခါလဲၣ်လၢပမၤစကီးစဲးဒီးမၤ, ဘၣ်မံဘၣ်ကၠၣ် ပမၤတၢ်လၢသးတစဲးဘၣ်အိၣ်လီၤတၢ်မၤဘၣ်. ဘၣ်မၤတဂၤ, ဖီမုၢ်အတၢ်မၤ ဖီခွါအတၢ်မၤ, ပမိၢ်ပပၢ်အတၢ်မၤ ပဖိမုၣ်ဖိခွါအတၢ်မၤ, အန့ၣ်တၢ်မၤန့ၣ်အိၣ်ဝဲဒၣ်တမံၤတမံၤတကၠၣ်တကၠၣ်, အန့ၣ်ဘၣ်ခါခါဘၣ်မံဘၣ်ကၠၣ်ဒီး မၤတၢ်လၢသးတစဲးဘၣ်ဒီး တဂၤဂၤမၤတၢ်ဝဲ, မ့ၢ်ကၠၣ်ဘၣ်မံဘၣ်ကၠၣ်ဒီး မၤတၢ်လၢသးစဲးနီၤ, မိၢ်မၤတၢ်ဖိအစဲး, ဖိမၤတၢ်မိၢ်အစဲး, မၤတၢ်ပၢ်အစဲး, ဖီမုၣ်မၤကွၢ် မၤတၢ်ဖီခွါစဲး, ဖီခွါမၤတၢ်ဖီမုၣ်စဲး, အအိၣ်မး, ဘၣ်မံကၠၣ်တဂၤဂၤဘၣ်မၤတၢ်ဝဲ မၤတၢ်လၢသးတစဲးဘၣ်, မၤကၠၣ်မၤတၢ်စဲးဘၣ်ဘျီတကြၢးဘၣ် အိၣ်ဒၣ်က့ၤ, ဒ်သိးအဒိဒ်သိးတၢ်ဘုတၢ်ထး အကဲဖီမုၣ်အတၢ်မၤ ဘုတၢ်ထးတၢ်, နကမၢဖီခွါဘုတၢ်ထးတၢ် အစဲးဧါပတဲ, အစဲး, မ့ၢ်ကၠၣ်ဘၣ်မံမံကၠၣ်န့ၣ် အစဲးမ့ၢ်တကြၢးဘၣ်မး, အတမ့ၢ်တၢ်မၤဘၣ်မး, ကိးနံၣ်, ကိးနံၣ်န့ၣ် နံၣ်န့ၣ် ဖီမုၣ်အတၢ်မး, ဖီခွါကကိးနံၣ် အကြၢးက အတမ့ၢ်ဘၣ်, တမ့ၢ်အဂ့ၢ်ဘၣ်, တမ့ၢ်အကျိၤဘၣ်, ဘၣ်မံဘၣ်တမ့ၢ်အဂ့ၢ် တမ့ၢ်အကျိၤ, တၢ်မၤန့ၣ်ဒ်န့ၣ်က့ၤ, ဘၣ်မံဘၣ်တမ့ၢ်အဂ့ၢ် တမ့ၢ်အကျိၤဒီး ပမၤဒီး ပမ့ၢ်တဲအစဲးဧါဒီးအစဲး, မ့ၢ်ကၠၣ်ဒီးပှၤကြၢးဧါ အဘၣ်, အတကြၢးတဘၣ်ဘၣ်, အန့ၣ်ဘၣ်မံဘၣ်ကၠၣ် မ့ၢ်တကြၢးတတၢ်ဘၣ်ဒီး တမၤဘၣ်, လၢခံလၢပျၢၤန့ၣ် ပဒုးဝဲကိးမံၤကိးကၠၣ်နီၤ, လဲၤခါလဲၣ် ဖီမုၣ်ဂ့ၤမၤ ယတၢ်ယီစံနၢ်ဖှၣ်ဘိ လဲၤဃုအီၣ်ဃၣ်အီၣ်ခးအီၣ်တၢ်, အန့ၣ်တမ့ၢ်ဖီမုၣ်တၢ်မၤ, ဖီမုၣ်တၢ်မၤလၢလၢဒၢလၢလၢဖီမ့ၢ် မ့ၢ်ဘုတၢ်ထးတၢ်, အန့ၣ် ဘၣ်ခီ တမံၤတမံၤန့ၣ် အအိၣ်ဒၣ်ဝဲနီၤ, အန့ၣ် ဘၣ်မံဘၣ်ကၠၣ်မၤတၢ်လၢသးစဲး, ဘၣ်မံဘၣ်ကၠၣ်မၤတၢ်လၢသးတစဲးဘၣ်, မ့မ့ၢ်လၢညါလၢခံလၢပျၢၤန့ၣ် အဂၤအိၣ်ဒၣ်ဝဲတမံၤတမံၤတကၠၣ်လီၤတံၢ်လီၤဆဲး, မ့ၢ်ကၠၣ်တခဲန့ၣ် ဘၣ်မံဘၣ်ကၠၣ်မၤတၢ်လၢသးစဲးတနီၤလံ, မ့ၢ်ကၠၣ်ဒီးဘၣ်မၤလၢအကြၢးကီကၠီ လၢအကြၢးဘၣ်တၢ်ဘၣ်, အန့ၣ်ပဘၣ်မၤတၢ်ကိးဂၤ, ပဘၣ်ခုဘၣ်ဖံးဘၣ်မၤကိးဂၤ, မၤတဂၤတဂၤဒၣ်ဝဲလၢ ဂၤတၢ်ဖံးတၢ်မၤဟ့ၣ်လၢ ကူကူလၢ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 ပှဲၤပှဲၤန့ၣ်မ့ၢ်နီၤ, အန့ၣ်န့ၣ် ယဲၢ်ကၠၣ်တကၠၣ်ဒီး ယဲၢ်ကၠၣ်တကၠၣ်, ဃုကၠၣ်တကၠၣ်ဒီးန့ၣ် တၢ်ဃူတၢ်ဖိး တၢ်ဂ့ၤတၢ်ဘၣ်လၢပအိၣ်စံးကံၢ်စ့ၢ်ကီး ความสามัคคี สามัคคี န့ၣ် ခီပညီတၢ်ဃူတၢ်ဖိး, တၢ်ဃူညါလီၤ ဃူလၢတၢ်ဖံးတၢ်မၤ ဃူလၢတၢ်လီၤစုလီၤခီၣ်, ဖံးစၢၤလၢအသး မၤစၢၤလၢအသး, အဃိဒီးတၢ်ကိးမံၤကိးကၢ်လၢအကဲထီၣ်တၢ်လၢအဂ့ၤတလၢအဘၣ်န့ၣ်ညါ စကဲစဘၣ် အန့ၣ် ခီပညီ ပကဘၣ်မၤ စၢၤလၢအသး မၤစကံၢ်စကီး အကဲထီၣ်တၢ်ဂ့ၤတၢ်ဘၣ်စ့ နမၤဂၤတဂၤဒီး တၢ်ဂ့ၤဆံးဂ့ၤလဲၣ်နီၤ တၢ်လၢထီၣ်ပှဲၤထီၣ်ဆံးထီၣ်လဲၣ် နမၤကွၢ်တၢ်တဂၤဒီး ဒ်သိးညီအတပကွၢ်ဆူၣ်အချ့တအိၣ်ဘၣ်န့ၣ် တၢ်ကတိၤန့ၣ် တၢ်ကတိၤဂ့ၤဆံးဂ့ၤလဲၣ် နတိၤတဂၤ နသ့ၣ်ညါတဂၤ နတိၤတဂၤ နတဲတဂၤ ဒ်သိးညီပကဃၢၤန့ၣ် မ့ၢ်တစူၤလူဖီဖူဘၣ် ပကဃၢၤမ့ၢ်တထံၣ်ဝဲလၢအဂ့ၤဘၣ်န့ၣ် ဒ်သိးတဂ့ၤဒံးဘၣ်. အန့ၣ် ဘၣ်အိၣ်ဒီးအဒံအဂၤဒၣ်က့ၤ အန့ၣ်တၢ်လီၤစုလီၤခီၣ်တမံၤဂ့ၤကဂ့ၤ ဃူဃူဖိးဖိး, တၢ်ကတိၤဃူဃူဖိးဖိး, ဟီၣ်ဃီဒီးတၢ်ဆိမိၣ်ဆိကမိၣ်, ဆိမိၣ်ဆိကမိၣ်ဃူဃူဖိးဖိး လၢလၢပှဲၤပှဲၤ ကိးဒံကိးဂၤ, အန့ၣ်တၢ် ကိးမံၤကိးကၢ် ပမ့ၢ်ဃူန့ၣ်ဒီး ပမ့ၢ်ဃူန့ၣ်တၢ်ဘျီ တၢ်တကြၢးလၢ အကကဲထီၣ်နီတစဲးဒီး ကဲထီၣ်စ့ဝဲဒၣ် တၢ်ဃၢဆံဃၢလဲၣ်ဖှံ, နမၤဂၤတၢ်တဂၤဒီး တၢ်ဖှံဆံဖှံလဲၣ် နမၤမၤဒီးဃၢ ပှၤသၢဆံမ့ၢ်လီၤဃူန့ၣ် စံးဒိးမီၣ်ကဲထီၣ်တၢ်စူၤန့ၣ် ဒ်သိးတဲ, အန့ၣ်န့ၣ် တၢ်ဃူန့ၣ် တၢ်ဃူန့ၣ်ဘၣ်ဘျီ ဆိကမိၣ်တၢ်ခါန့ၣ် တမ့ၢ်, န့ၢ်ဂၤတဲမ့ၢ် န့ၢ်ဂၤတဲမ့ၢ် ဒ်သိးညါမ့ၢ်စ့ၢ်ပှၤတုၤန့ၣ် စံးဒိးမီၣ်ကလီၤဒီး န့ၢ်ဂၤတဲဝဲဒၣ်တၢ်စူၤ တၢ်စူၤ တၢ်စူၤ ဂဲၤကဲထီၣ်တၢ်စူၤစ့ၢ်ပှၤ, အန့ၣ်ဒီး ပက ပမ့ၢ်ဃူမ့ၢ်ဖိးနီၤ အန့ၣ်ကဲပုၢ်ကဲဝဲၢ် ကဲကမီၤကဲစ့ၢ်ကီးနီၤ ဒီပုၢ်ဝဲၢ်ခွါ ပမ့ၢ်ဃူဘီထီၣ်စ့ၢ်ကီးစံးဖျၢၣ်ထူန့ၣ် မၤဘူၣ်တၢ်ဃူဃူဖိးဖိး န့ၢ်ဘူၣ်ပှၤ ဒီးစံၣ်ဒီးဃီၤ တၢ်ဃူခဲလၢာ်နီၤ မ့ၢ်ဃူန့ၣ်ကဲထီၣ်တၢ်မုာ်တၢ်ခုၣ်တၢ်လၢထီၣ်တၢ်ပှဲၤထီၣ် ကိးမံၤကိးကၢ်လၢ ပမၤတၢ်တမံၤဂ့ၤကၢ်ဂ့ၤနီၤ ဒ်သိးမုၢ်ဆ့ၣ်ဂီၤ ပမၤတၢ်န့ၣ် မ့ၢ်မၤတၢ်န့ၣ်ကၢ်လၢကဲထီၣ်န့ၣ်န့ၣ် ခီပညီပဃူလီၤသး န့ၢ်ဂၤမၤန့ၢ်ကၢ် န့ၢ်ဂၤစ့န့ၢ်ကၢ် မၤန့ၢ်ကၢ် အန့ၣ်တၢ်ဃူန့ၣ် ကဲထီၣ်ဒီးပဃူပပှိၤန့ၣ် မ့ၢ်ပပှၤတဲဝဲန့ၣ် တၢ်ဃူန့ၣ်ပှိၤ, ပမ့ၢ်တဃူဘၣ်ဒီးတပှိၤဘၣ်န့ၣ် ဘၣ်ဆၣ်ဒ်န့ၣ် အန့ၣ်ဃုမံၤတမံၤ ဃုကၢ်တကၢ်ဒီး နွံမံၤတမံၤဒီးန့ၣ် ပကိးလၢတၢ်ဂ့ၢ်တၢ်ကျိၤ ခွါမံၤ ระเบียบวินัย တၢ်အိၣ်စကံၢ်အိၣ်စ့ၢ်ကီး လၢအိၣ်ဒံးအါဒံးအါဂၤ လၢတၢ်ဟူးတၢ်ဂဲၤစကဲစဘၣ်မုၢ်ဆ့ၣ်ဂီၤဟါ ပဘၣ်အိၣ်ဒီးတၢ်ဂ့ၢ်တၢ်ဂ့ၢ်တၢ်ဂ့ၢ်တၢ်ကျိၤလီၤ. မ့မ့ၢ်လၢထံလၢကီၢ်န့ၣ် အအိၣ်ဝဲကိးလၢ กฎหมาย กฎหมาย န့ၣ် ဒ်သိးအအံးထွဲကွၢ်ထွဲပှၤဒီထံဒီကီၢ် တၢ်အံၤခါအံၤမၤဒ်အံၤအီၤ ဂ့ၤဒ်အံၤ တၢ်အံၤခါတဂ့ၤ မၤဘၣ် မ့ၢ်မၤလိာ်ကမၣ်န့ၣ် ပကဘၣ်မၤလိထိၣ်နါဒ်န့ၣ်ဒ်န့ၣ် အန့ၣ်အမၢလၢပှၤန့ၣ် အိၣ်ဒီးတၢ်ဂ့ၢ်တၢ်ကျိၤ အဘၣ်ဂ့ၢ်ဘၣ်ကျိၤ ဃီဃီဒီးဒ်သိး ပှၤကုၢ်ပှၤကညီန့ၣ် တစံၣ်တဃီန့ၣ် အိၣ်က့ၤမ့ၢ်နီၤ ပကိး กฎหมู่บ้าน အိၣ်တဝဲတစံၣ်တစံၣ် ဃီဃီဒီး ဒ်သိးပှၤကူၣ်ပှၤကညီန့ၣ် တၢ်ဒုၣ်တၢ်ထူန့ၣ် ထုးဘၣ်ကဲ ระเบียบ ကဲ วินัย တကးက့ၤအီၤ အံၤခါအံၤန့ၣ် ဘၣ် ပမၤမၢ ပမၢပမၤ မၤဒ်အံၤ ပခီၣ် ပကိးလၢ ข้อปฏิบัติ ข้อปฏิบัติ န့ၣ်အံၤ ဂ့ၤမၤ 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 မၤဒ်အံၤ မၤဒ်အံၤ အံၤမံၤအံၤကၢ် မ့ၢ် ข้อห้าม ကဒီး အိၣ်ဝဲဒၣ် ข้อห้าม ข้อปฏิบัติ ข้อห้าม န့ၣ် ခီပညီလၢ တၢ်ခါအံၤတၢ်ကြီ တၢ်ဒုးအီၤ တဂ့ၤမၤဘၣ်အီၤ ဖိသၣ်ဟိတဂ့ၤမၤဘၣ် ဒ်အံၤဒ်အံၤ တၢ်ဒုၣ်တၢ်ထူတမံၤတမံၤဒ်ကၢ်န့ၣ် ပကိးအကဲတၢ်ဂ့ၢ်တၢ်ကျိၤအမၢလၢပှၤကူပှၤကညီအိၣ်စကံၢ်စကီးလၢ အကဲတၢ်ယူးယီၣ်လၢသးဖးကဲလၢသး ဃီဃီဒီး အဂၤ တၢ်ဂ့ၤမၤ တၢ်တဂ့ၤမၤဘၣ် တၢ်ဘၣ် တၢ်ဘၣ်ဂ့ၢ်ဘၣ်ကျိၤ ဘၣ်မနုၤယၤဘၣ်ဂ့ၢ်ဘၣ်ကျိၤ အတဘၣ်ဆူၣ်ဘၣ်ဆါပှၤဘၣ် ကိးတနီၤက့ၤ ဘၣ်မနုၤယၤဘၣ်ဆူၣ်ဘၣ်ဆါပှၤ မ်ယၤတဘၣ်ဂ့ၢ်ဘၣ်ဂ့ၢ်ဘၣ်ဂ့ၢ်ဘၣ်ကျိၤဘၣ် ကိးတနီၤက့ၤ ပကဘၣ်ဆိကမိၣ်လၢတၢ်ဘၣ်ဂ့ၢ်ဘၣ်ဂ့ၢ်ဘၣ်ဂ့ၢ်ဘၣ်ကျိၤရၤနဂ့ၤလၢတၢ်ဘၣ်ဆါ ပှၤကညီလၢခံလၢပျၢၤန့ၣ် မၤဒ်လဲၣ် မၤလၢဘၣ်ဂ့ၢ်ဘၣ်ကျိၤ ဘၣ်မနုၤယၤတဘၣ်ဆါဘၣ်ဒီးဘၣ်နီတမံၤဧါ ပှၤကညီတခဲဘၣ်မနုၤယၤမၤတၢ် မၢလၢအဘၣ်ဆါန့ၣ် ပှၤလီၤတဘၣ်တၢ်ဂ့ၢ်တၢ်ဂ့ၢ်ဧါဒီး တဘၣ်ဂ့ၢ်တၢ်ဂ့ၢ် ဘၣ်ဂ့ၢ်ဘၣ်ကျိၤဧါဒီး တဆိကမိၣ်လၢ ကွၢ်လၢဘၣ်ဆါ အနုၤမၢလၢအကဲထီၣ်တၢ်ကိၢ်တၢ်ဂီၤ ကဲထီၣ်တၢ်လိာ်ကမံလိာ်ကမၣ် တၢ်ဆံးစၢ်ဖးဒဲးရၣ် မ့ၢ်ဝဲဒၣ်မၤဒ်လဲၣ်လၢဘၣ်ဆါ အန့ၣ်နမၤဒ်လဲၣ်န့ၣ် ဘၣ်မနုၤဘၣ်ဆါ အတဘၣ်ဘၣ်ဆါ မ့ၢ်မ့ၢ်ဘၣ်ဂ့ၢ်ဘၣ်ဂ့ၢ်ဘၣ်ဂ့ၢ်ဘၣ်ကျိၤဒီး ပဘၣ်ဟ့ၣ်လီၤဆူၣ်ဟ့ၣ်လီၤဆါတနီၤ အန့ၣ်နီၤ မၤဒ်လဲၣ်ဟ့ၣ်လၢအဘၣ်ဂ့ၢ်ဘၣ်ကျိၤရၤနဂ့ၤ တၢ်ဘၣ်ဆူၣ်ဘၣ်ဆါနီၤ အန့ၣ်လၢတၢ်အိၣ်တၢ်ဆိးစကံၢ်စကီးန့ၣ် ပဘၣ်အိၣ်ဒီးတၢ်ဂ့ၢ်တၢ်ဂ့ၢ်တၢ်ဂ့ၢ်တၢ်ကျိၤ တၢ်ဒုၣ်တၢ်ထူတခီတနီၤ မ့ၢ်ကြၢးဂ့ၤခဲလၢာ် တဒုးတၢ်နီတမံၤ တထူတၢ်နီတမံၤ တမၤတၢ်ဂ့ၢ်တၢ်ဂ့ၢ်တၢ်ဂ့ၢ်တၢ်ကျိၤနီတမံၤလၢဒီး ကဲထီၣ်က့ၤတၢ်လီၤအုၣ်လီၤစၢၤ တလိၣ်တလးဒီးတၢ်ဖိဃံတၢ်ဖိဃၣ်ဘၣ်. တၢ်ဖိဃံဖိဃၣ်န့ၣ် အဂ့ၢ်အဂ့ၢ်အဂ့ၢ်အကျိၤ လၢတၢ်ဒုးတၢ်ထူတအိၣ်နီတမံၤဘၣ်. ပကဲပှၤကူပှၤကညီ ပဆူၣ်ထီၣ်စးထီၣ် ပကဘၣ်အိၣ်ဒီးတၢ်ဂ့ၢ်တၢ်ဂ့ၢ်တၢ်ဂ့ၢ်တၢ်ကျိၤ တၢ်ဒုးတၢ်ထူတၢ်ဘၣ်နီၤ တနီၤဒီးက့ၤ အန့ၣ်ခဲလၢာ်ခဲဆ့ ပူၤဝဲဒၣ်ဒီး နွံမံၤတကး နွံမံၤနွံကးလံနီၤ ဃီမံၤဃီကးဒီးန့ၣ် အဂၤတၢ်ဟ့ၣ်လီၤလီၤစး ความเสียสละ တၢ်လၢမ့ၢ်အိၣ်စ့ၢ်ကီးစ့ၢ်ကီး မုၢ်ဆ့ၣ်ဂီၤဟါမုၢ်ဂၤ ပတံၤပံၤပုၢ်နီၤ လၢတၢ်ဟ့ၣ်လီၤလီၤစးဒီး တၢ်တိစၢၤမၤစၢၤလီၤစး လၢခံလၢပျၢၤန့ၣ် ပမ့ၢ်ထိၣ်သတြီၤဒီးတၢ်လၢခံလၢပျၢၤဒီးတၢ်တီၢ်ခဲန့ၣ် တၢ်ဟ့ၣ်လီၤလီၤစးလၢညါန့ၣ်ရၣ်နီၤ, ဟ့ၣ်လီၤဆူၣ်ဟ့ၣ်လီၤစး ဟ့ၣ်လီၤတၢ်ဆူၣ်တၢ်ချ့, တိစၢၤလီၤစး မၤစၢၤလီၤစး တၢ်ဆံးအီၣ်ပံာ်တၢ်ဒိၣ်အီၣ်နီၤ တဲ, တၢ်ဒိၣ်ဒိၣ်ဆံးဆံးဘျီဒီးနီၤလီၤစး, စူၢ်ကညီၤလီၤစး စးကညီၤလီၤစး တိစၢၤလီၤစး မၤစၢၤလီၤစး တၢ်ဖံးတၢ်မၤ တၢ်ဟူးတၢ်ဂဲၤ တၢ်ပီးတၢ်တဲာ် တၢ်သိၣ်တၢ်သီ, သိၣ်လီၤစး သီလီၤစး ကနၣ်လီၤစး အန့ၣ်ဟ့ၣ်လီၤဆူၣ်ဟ့ၣ်လီၤစး, တၢ်အီၣ်န့ၢ်ဘၣ်တၢ်အီၣ်တၢ်အီဒီး ဒိၣ်ဒိၣ်ဆံးဆံးဒီး နီၤလီၤစး, န့ၢ်အီၣ်ဘၣ်ဒီးစံၣ်ဒီးဃီ, ပတဲတၢ်ဟိတဒုထီၣ်စံၣ် ဒၢခိၣ်အဖျၢၣ် 30 န့ၣ် စကုဖီလၢခံလၢပျၢၤန့ၢ်အတၢ်ဟိတဒုန့ၣ် န့ၢ်အီၣ်ဘၣ်ဒီးစံၣ်, တၢ်ဆံးအီၣ်ပံာ်တၢ်ဒိၣ်အနီၤ တၢ်ဒိၣ်ဃီၣ် ဒီးခဲန့ၣ်တအိၣ်လၢၤဘၣ်, န့ၣ်ဒီးလၢဘၣ်ဆါအီၤလီၤ. ဆိကမိၣ်ထဲကျိာ်လၢစ့, လၢညါဃၣ်ကျိာ်တအိၣ်စ့တအိၣ်အိၣ်စ့, ဒီးခဲကျိာ်တအိၣ်စ့တအိၣ်အိၣ်တစ့ဘၣ်. တၢ်ဟ့ၣ်လီၤလီၤစးတပီၢ်အိၣ်လၢၤဘၣ်. မၤကလဲၤမၤန့ၣ် တၢ်ဃံလီၤစးတပီၢ်န့ၣ်လၢၤ, လၢညါဃၣ်ဒီး မၤဒၢအမၤလီၢ်အမၤတၢ်ကိးမံၤကိးကၢ်နီၤ, ဃံလီၤစးဒီး နညါလဲၤမၤယတၢ်မၤ, လဲၤမၤလဲၤမၤ စကံးစကီး မၤဒီးမၤကၣ်, မ့ၢ်တီၢ်ခဲန့ၣ် ဘၣ်ငါဘၣ်ကၠီလဲခဲလၢာ်လီၤ. နတငါဘၣ် နတကၠီလဲဘၣ်ဒီး ပတမၤနးနီတဂၤဘၣ်. မ့ၢ်ဒ်ဒီးတၢ်ဒီပုၢ်ဒီဝဲၢ် ဘၣ်တၢ်ဘၣ်ဘျီဒီပုၢ်ဝဲၢ်န့ၣ်အီၤ, ဒီပုၢ်ဝဲၢ်တံၢ်စးန့ၣ်အီၤ, မ့မ့ၢ်လဲၤမၤလီၤစးတၢ်ဃံကျိၣ်ဃံစ့ဒ်န့ၣ် အအိၣ်အီၤ ဆိကမိၣ်န့ၣ်အတအိၣ်ဘၣ်, အတမီၢ်န့ၣ်ယၤ, တခဲန့ၣ် ဘၣ်မုာ်ကျိၣ်မုာ်စ့ကီးကၢ်ဖး ကလဲၤမၤ မ့ၢ်ဒ်ပ ကဲပှၤကူပှၤကညီန့ၣ် ဆိကမိၣ် တလီၤအုၣ်လီၤစၢၤ တဘၣ်မၤလီၤအုၣ်လီၤစၢၤတမီၢ်န့ၣ်ညါဘၣ်. တၢ်ဒိၣ်ဒိၣ်ဆံးဆံးညါလဲၣ်ဒီးလီၤဘၣ် နမၤဒီးမၤစၢၤလီၤစးခီ, တၢ်မၤလၢခံလၢပျၢၤန့ၣ် ခီပညီဒ်သိးလၢဆူၣ်တုၤလီၤစးတုၤလီၤန့ၣ်, တဆိကမိၣ်လၢ ယလဲၤမၤနတၢ် နကဘၣ်ဟဲမၤခိၣ်ခံဂ့ၤ ယတၢ်တဆိကမိၣ်ဝဲဘၣ်, တဆိကမိၣ်ဘၣ်. ယလဲၤမၤ နတၢ်ဒီး ပှၤလၢနတၢ်ဂ့ၤမၤဒီး ပတၢ်ချုးဒီး မ့ၢ်တချုးအတဲစ့ယဘၣ်နီၤ, တၢ်ချုးဒီးမး, ချုးဒီး လီၤဘၣ်မၤဒီးမၤ, နဟဲတိစၢၤဂ့ၤစး, နဟဲမၤစၢၤဂ့ၤစး, နကတီၢ်ထဲစး တဆိကမိၣ်ဘၣ်. မၤစၢၤဒီးမ်မၤစၢၤန့ၣ် ကဲတၢ်ဘူၣ်တၢ်ဘါလီၤတံၢ်လီၤဆဲးမုၢ်နီၤ. အန့ၣ် တၢ်မ့ၢ်မ့ၢ်အိၣ်ဒ်န့ၣ်ဒီး မုာ်မုာ်ခုၣ်ခုၣ်လီၤ လဲၤစံၣ်လဲၤဃီလဲၤတိစၢၤမၤစၢၤလီၤစးဒ်န့ၣ်, အိၣ်ကၣ်တၢ်ဆၢကတီၢ် ဟဲမၤစၢၤ တိစၢၤမၤစၢၤလီၤစး အန့ၣ်ဒီးတၢ်မုာ်တၢ်ခုၣ်ခုၣ်ထီၣ်ဝဲဒၣ် တၢ်ဃူတၢ်ဖိး, အန့ၣ်ပကတၢ်ဟ့ၣ်လီၤလီၤစးနီၤ. ခွံကၢ်တကၢ်န့ၣ် တၢ်အိၣ်စကံးစကီး တၢ်အိၣ်တၢ်ဆိးလၢ ပကစၢ်ဒၣ်ဝဲတဂၤဂ့ၤဂ့ၤ, အိၣ်လၢဒၢလၢလီၢ်ဂ့ၤဂ့ၤ, ပကိးလၢတၢ်စံၣ်ညါတၢ်မုာ်အီၤစုအီၤ, စကဲစဝါ ပကစၢ်တၢ်မုာ်လၢအိၣ်လၢတၢ်ကြၢးဘၣ်တၢ်ထါဘၣ် ความประหยัด มัธยัสถ์ တၢ်ประหยัดခါန့ၣ် တမ့ၢ်ပံဒံဘၣ်. ပှၤကညီလၢပံဒံန့ၣ် ပကတကိးလၢประหยัดဒံးဘၣ်. လၢประหยัดခါန့ၣ် ခီပညီ အဆူအီၣ်ဆွဲအီၤ မုာ်အီၣ်စုအီၤ တၢ်တမံၤဂ့ၤကၢ်ဂ့ၤ လၢအကြၢးဘၣ်တၢ်ဘၣ်န့ၣ် တမ့ၢ်အပူၤဂ့ၢ်ကွၢ်ဂ့ၢ်ဘၣ်. မၤတၢ်တမံၤဂ့ၤကၢ်ဂ့ၤ မၤမ်ဘၣ်ထါဘၣ်ကြၢးဘၣ်တၢ်ဘၣ်လၢအကြၢးကီးန့ၣ်ညီနီၤ. မုာ်အီၣ်စုအီၤဒ်သိးကျိၣ်စ့န့ၣ် တမ့ၢ်ပံဒံမုာ်အီၤတဘူၣ်ဘၣ်. အန့ၣ်တမ့ၢ်ဒီးက့ၤ အန့ၣ်ပမၤမ့မ့ၢ်မ့ၢ်ကၢ်ဒီး ပဘၣ်မုာ်လၢအကြၢးဘၣ်တၢ်ဘၣ်, ကြၢးဘၣ်တၢ်ဘၣ် လၢအလၢထီၣ်ပှဲၤထီၣ်လၢ အဂၤတလီၤနးလီၤကျံ တလၢသၢပီရါလဲၣ်, အန့ၣ်နီၤ. အန့ၣ်တၢ်အိၣ်တၢ်ဆိးလၢပအိၣ်ဆ့ပဟါန့ၣ် ပဘၣ်မုာ်အီၣ်စုအီၤတၢ် ဆၢမံၤတၢ်ဆိကမိၣ်တၢ်သိၣ်တၢ်သီ ဖးရးဒိၣ်မး အန့ၣ်ခွံကၢ်တကၢ် အမံၤ 10 န့ၣ် ความยุติธรรม တၢ် ยุติธรรม န့ၣ်ဒုး မ့ၢ်တဲလၢ ความซื่อสัตย์ မူခီန့ၣ် တၢ်လိၤတၢ်တီန့ၣ် မ့ၢ်ပကဲလၢပှၤကညီဒီး တၢ်အကဲတၢ်လိၤတကးက့ၤ လိၤတီတခါကးက့ၤ ยุติธรรม န့ၣ် တၢ်ဘၣ် လိၤလၢအဘၣ် တၢ်ဘၣ်လၢအလိၤ တၢ်မ့ၢ်ဒီးတဲအမ့ၢ်, တၢ်တမ့ၢ်ဒီးတဲတမ့ၢ်ဘၣ်, တဲဒ်လဲၣ်မၤဒ်န့ၣ်, အန့ၣ် ခီပညီတၢ်ကြၢးတၢ်ဘၣ် ยุติธรรม လီၤ. ပှၤဂၤအံၤမၤလိာ်ကမၣ်တၢ်ဒ်အံၤ, တဲ ဘၣ်မၤဒ်အံၤ, အံၤခါန့ၣ် တမ့ၢ်လၢ ပှၤဂၤမၤတၢ်ဒ်အံၤ, အမၤလိာ်ကမၣ်တၢ် မ့ၢ်ကၢ်အကျိၣ်အစ့အိၣ်, တဲလၢအဘၣ်, တခဲန့ၣ်ပှၤကညီန့ၣ် အဖးကဲပှၤလၢ ပှၤကိးလၢအခိၣ်ဒိၣ်နီၣ်ထီလၢ အတၢ်ဖံးတၢ်မၤလၢအကျိၣ်လၢအစ့, နကွၢ်ဒ်သိး တၢ်လိၤတၢ်တီခဲမ့ၢ်တအိၣ်လၢၤဘၣ်, ဒ်သိးလၢထံလၢကီၢ်န့ၣ် နမ့ၢ်ကွၢ်ဒီးခး နမ့ၢ်ကွၢ်တၢ်ဂီၤမူတၢ်ကစီၣ်န့ၣ် ဘၣ်ဘျီထံမး တၢ်အိၣ်တၢ်ဆိးတခဲန့ၣ် ความยุติธรรม တပီၣ်အိၣ်လၢၤ ပှၤလၢ အမၤလိာ်ကမၣ်တၢ် မ့ၢ်ကၢ် အဂၤန့ၣ် ယိးထၣ်ဘၣ်ဒါစးန့ၣ် ဂီၤကီဒီးအကျိၣ်အါစ့စွါန့ၣ် ဘၣ်ဘျီမၤလိာ်ကမၣ်တၢ်ဒီး ဒ်သိး အတၢ်ပူၤဖျဲးန့ၣ် ပှၤလၢပှၤဖှီၣ်သ့ၣ်ညါသ့ တၢ်သ့ၣ်ညါတအိၣ်ဘၣ်တနီၤ တၢ်မၤလိာ် တၢ်သ့ၣ်ညါန့ၣ်အိၣ်ကိးဂၤ မ့ၢ်တၢ်မၤလိာ်တထီဘၣ် မၤလိာ်တပှဲၤထီၣ်ဘၣ် ဂီၤကီဒီးကျိၣ်တအိၣ်စ့တအိၣ်ဘၣ်ဘျီ အတမၤတၢ်ဖံးတၢ်နီတမံၤဘၣ် ဂဲၤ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 ကဲလဲၣ်ဒီးကဲပှၤကညီလၢအမၤဖံးတၢ်မၤလိာ်ကမၣ်တၢ် အန့ၣ်အီၤ ပကိး ความยุติธรรม တအိၣ်လၢၤ အအိၣ်ဘှဲၣ်ဘှဲၣ် အမၤသးဒ်န့ၣ် မ့ၢ်တၢ်သိၣ်တၢ်သီခဲမ့ၢ်တအိၣ်ဘၣ်န့ၣ် အမၤခါန့ၣ် အကဲထီၣ်တၢ်ကိၢ်တၢ်ဂီၤ ပှၤလၢမၤတၢ်လိာ်ကမံလိာ်မုၢ်ခုၣ်ထီၣ်ခုၣ်လီၤဒီး ကဲက့ၤပှၤလၢအဘၣ်ဒီး အန့ၣ်အီၤ တၢ်လိၤတၢ်တီခဲတအိၣ်လၢၤဘၣ်န့ၣ် လီၤအုၣ်လီၤစၢၤရၣ် ပအိၣ်ဘၣ်ဆိမ့ၢ်စ့ၢ်ကီးဟး ပအိၣ်စံၣ်အိၣ်ဆိဃီန့ၣ် ပကဘၣ်မၤတၢ်လိၤတၢ်တီ တၢ်မ့ၢ်ဒီးတဲမ့ၢ် တၢ်တမ့ၢ်ဒီးတဲတမ့ၢ်ဘၣ် ပဘၣ်ယီၤဘျါလၢသးလီၤက့ၤ တၢ်လိၤတၢ်တီတၢ်အိၣ်စကံးစကီး ပဘၣ်လိၤဘၣ်တီကီးက့ၤ ကၠီဝဲဒၣ်ကဲတၢ်ခိၣ်ကဲနၢ်န့ၣ် ပဘၣ်ကျဲၤတၢ်တမံၤက့ၤဝဲ ကျဲၤလၢအလိၤလၢအတီ တမ့ၢ်အံၤဂၤ ကပုာ်အံၤကဝဲၢ် ကပုာ်ကဝဲၢ်ဂ့ၤဂ့ၤဘၣ် မ့ၢ်အလိၤကမၣ် မၤတၢ်လၢကလိၤမၤကမၣ်ဒီး အကလိၤကမၣ်လဲၣ် နမၤဒီးတဘၣ်ဒီး ဘၣ်သ့ၣ်ညါလီၤနသးတဘၣ်ဘၣ် လီၤဘၣ်တိစၢၤမၤတိစၢၤ တမ့ၢ်ဒီးမၤလိာ်ကမၣ်ကဲထီၣ်က့ၤတၢ်ဘၣ် ကဲထီၣ်တၢ်ဘၣ်ကဲထီၣ်က့ၤတၢ်ဂၤ လိာ်ကမၣ်တမ့ၢ်က့ၤဘၣ် အန့ၣ်တၢ်လိၤတၢ်တီပကဘိ လၢအကတၢၢ် တဲနၤ 11 မံၤဒီး တၢ်ကံတၢ်ကတိၤ ဒီးတၢ် ဘၣ်ဃးလၢတၢ်အိၣ်တၢ်ဆိး တၢ်လၢတၢ်အိၣ်တၢ်ဆိးန့ၣ် အါမံၤအါစးနီၤ ပကဘၣ် အဂၤဆီကလဲတနီၤ ပကဘၣ်ဆိမိၣ်ဆိကမိၣ် လီၤဆီဝဲဒၣ်လၢတၢ်အလိၣ်ဒိၣ်လၢတၢ်အိၣ်မူမုၢ်ဆ့ၣ်ဂီၤဟါန့ၣ်မ့ၢ်နီၤ ပကွၢ်တၢ်အိၣ်မူ တမံၤတမံၤ ကိးမံၤကိးစၢ်ခီနီၤ ကိးမံၤကိးစၢ် လၢ တၢ်ပျီပူၤတၢ်ကိးပူၤ မ့မ့ၢ်တၢ်ပျီပူၤတၢ်အိၣ်တၢ်ဆိးန့ၣ် ဒ်သိးလၢခံလၢပျၢၤန့ၣ်နီၤ တၢ်အိၣ်တၢ်ဆိး လဲၤဝဲဒၣ်တမံၤတစး တမံၤတစးဒီးပဘၣ်ဆီကလဲ ဖီၣ်တဘျီကဲဘျီကဲ တၢ်အိၣ်တၢ်ဆိးမ့ၢ်ကွၢ်လၢတီၢ်ခဲအံၤနီၤ တၢ်အိၣ်တၢ်ဆိးတီၢ်ခဲအံၤန့ၣ် ပအိၣ်ပဆိးဒ်သိးလၢပခုၣ်ထီၣ်နီၤ ပခုၣ်ထီၣ်လၢကီၢ်ကၠီၣ်တဲၣ်န့ၣ် ပအိၣ်ဟဲအိၣ်ကီၢ်ကၠီၣ်တဲၣ်န့ၣ် တၢ်မုာ်တၢ်ခုၣ်န့ၣ် ပမ့ၢ်ထိၣ်သတြီၤဒီးပတၢ်အိၣ်တၢ်ဆိးလၢပထံပကီၢ်ကဃၢၤန့ၣ်လၢမုာ်ခုၣ်ထီၣ်မုာ်ရၣ်နီၤ ပမ့ၢ်အိၣ်ဒီးတၢ်ဂ့ၤတၢ်ဘၣ် အိၣ်ဒီးတၢ်ဘူၣ်တၢ်ဘါ အိၣ်ဒီးတၢ်ဂ့ၤတၢ်ဂ့ၤတၢ်လုၢ်တၢ်လၢ်န့ၣ် အကဲတၢ်မုာ် ပမ့ၢ်ကွၢ်ဒီးလၢတၢ်အိၣ်တၢ်ဆိးလၢ ပအိၣ်လၢကီၢ်ကဃၢၤန့ၣ် ဘၣ်တီတီန့ၣ် အတၢ်နးနီၢ်က့ၤပှၤခုၣ်ထီၣ် မ့ၢ်ဒ်ဒီး တၢ်မုာ်နီၢ်က့ၤပှၤအိၣ်န့ၣ် အတၢ်မုာ်နီၢ်က့ၤပှၤန့ၣ်အိၣ်ခုၣ်ထီၣ်က့ၤ တၢ်နးနီၢ်က့ၤပှၤအိၣ်ခုၣ်ထီၣ်က့ၤနီၤ ပဆိကမိၣ်လၢပအိၣ်ပဆိးန့ၣ်ဒီး တၢ်မ့ၢ်ဘၣ်တၢ်ဖးဖီ တၢ်မုာ် ကိးမံၤကိးစၢ်န့ၣ် ပအိၣ်ဒီးတၢ်ဖးဖီန့ၣ် ဂ့ၤကတၢၢ်တုၤနီၤ ကဖးဖီ ဒီးခဲအံၤန့ၣ် တၢ်ဒုးတၢ်စုလီၤသး ဒ်သိးလၢ ပုၢ်ဝဲၢ်အကဲပှၤကူပှၤကညီကဃီပှၤအံၤနီၤ ဒ်သိးအိၣ်လၢကီၢ်ဆၢလၢကီၢ်ပယီၤန့ၣ် လၢတၢ်နးတၢ်ကျံၤနးနီၤ တၢ်အိၣ်တၢ်ဆိးဒီးအိၣ်တသ့လၢ ဒၢအိၣ်ဒီးအိၣ်တသ့ တၢ်လီၢ်တၢ်ကျဲ ဖံးအီၣ်မၤအီၣ်ဒီး အိၣ်တသ့ဘၣ်စံၣ်ဘၣ် ဟးဂၤ ဘၣ်ကိၢ်ဘၣ်ဂီၤဘၣ် နးတၢ်ကျံၤနးနီၤ ဒီးပအိၣ်ပဆိးအံၤန့ၣ် တၢ်မုာ်တၢ်ခုၣ်လံ ပန့ၣ်တိၢ်နီၣ်တၢ်မုာ်တၢ်ခုၣ်ဒ်အံၤန့ၣ် ပဘၣ်ကတီၤနီၤ ဘၣ်ကတီၤဂ့ၤဂ့ၤနီၤ အံးဆွဲကွၢ်ဆွဲထံဂ့ၤဂ့ၤ ကီၢ်ဂ့ၤဂ့ၤ နတၢ်လီၢ်တၢ်ကျဲ နဒၢနလီၢ်နစံၣ်နဃီန့ၣ်နီၤ ဘၣ်ကွၢ်ဆွဲဂ့ၤဂ့ၤ လီၤဆီဝဲဒၣ်လၢတီၢ်ခဲအံၤန့ၣ် ပာ်လၢ ထံဂုၤကီၢ်ဂၤန့ၣ် အကဟဲ တၢ်ပတၢ်တဲဖးလၢခံလၢပျၢၤ ပမ့ၢ်ပပှၢ်တဲဖးလံက့န့ၣ် တၢ်ကဟဲကိးပုၢ်ကိးဝဲၢ်ပှၤ တၢ်ကဟဲဘူးဝဲဟဲ တၢ်လၢ ဂုၢ်ဖးဒိၣ်နုာ် ကျဲဘျီဒီး ကျဲမ့ၢ်နုာ်ဘျီဒီး ဂုၢ်ဖးဒိၣ်ဒီးကဟဲဘျိးနုာ်ဘျီဒီး တၢ်ကိးမံၤကိးကးလီၤ. န့ၣ် တၢ်အိၣ်တၢ်ဆိးဘၣ်ဘျီ ပထံပကီၢ်ကဃၢၤန့ၣ် အတၢ်နါမး လၢဟဲထံၣ် တၢ်လီၢ်တၢ်ကျဲလၢပအိၣ်ပဆိးလၢကီၢ်ကၠီၣ်တဲၣ်အံၤန့ၣ်ဒီး အဝဲစးလီၤန့ၢ်ဝဲဒီး တၢ်လီၢ်တၢ်ကျဲမ့ၢ်အိၣ်န့ၣ်နီၤ နမ့ၢ်ဆါဃီဒီးဆါအံၤ နပုၢ်ဆါအံၤ ဝဲၢ်ဆါအံၤ ပှၤကူပှၤကညီဒ်သိးသိးအံၤ ဘၣ်ဘျီဆါအံၤ ပှၤထံပှၤကီၢ်ကဃၢၤ တၢ်ဘူၣ်တၢ်ဘါလၢကဃၢၤ ဘၣ်ဘျီဟဲမၤ တမၢပစူၢ်တၢ်တကး မၢပနၢ်တၢ်တကးက့ ပှၤကညီန့ၣ် ဆံးဆၣ်ဖးဒဲးက့ၤလၢတၢ်လီၤစူၢ်လီၤဖးက့ၤ တၢ်စူၢ်တၢ်နာ်န့ၣ် အလိၣ်ဒိၣ်ကျီၢ် ပကိးလၢတၢ်လၢတၢ်စဲဘူးလၢတၢ်လၢသူၣ်လၢသးန့ၣ် မၤသးန့ၣ် ပှၤကူပှၤကညီလၢခံလၢပျၢၤလၢညါလၢန့ၣ် ကီၢ်ကၠီၣ်တဲၣ်န့ၣ် အိၣ်ဒီးတၢ်ဘူၣ်တၢ်ဘါလၢ တကးဃီန့ၣ် တၢ်ဘူၣ်တၢ်ဘါတကးဃီန့ၣ်ဒီး အိၣ်မုာ်အိၣ်ခုၣ် ဘျီညါန့ၣ် လၢတၢ်စူၢ်တၢ်နာ်အါမံၤအါကၢ် ဆံးဆၣ်ဖးဒဲးက့ၤ ရးတခဲန့ၣ် မ့ၢ်လဲၤကွၢ်ဒ်သိးတခဲန့ၣ် အပၢၢ်ထီၣ်ခးအီၤ ကီၢ်မၤစ့ၣ်မုၢ်ဟါဒ်သိး อำเภอปายန့ၣ် อำเภอปายန့ၣ် တခဲန့ၣ် ပှၤကညီ อำเภอปาย โซน อำเภอปายန့ၣ်န့ၣ် တၢ်လီၢ်တၢ်ကျဲဘၣ်ဂၤတၢ်တအိၣ်လၢ အိၣ်ဒီး အိၣ်နးအိၣ်ကျံက့ၤ ပာ်လုၢ်ပာ်ဟဲလၢကဃၢၤန့ၣ် ခုၣ်ထီၣ်ခုၣ်လီၤဟဲ မ့ၢ် အတၢ်နာ် ပစံၣ်ပဃီန့ၣ် ဒ်န့ၣ်က့တခဲန့ၣ် ဘၣ်ဘျီန့ၣ် ဘၣ်ဘျီ ပာ်လၢကဃၢၤနီၢ်မီၢ်နီၤ ဟဲပှ့ၤတၢ်လီၢ်တၢ်ကျဲဘျီဘၣ် နမၤတသ့လၢၤဒီး ဟဲကွဲဂ့ၤဂၤကိးမီၢ်လၢ မ့ၢ်တၢ်မ့ၢ်လီၢ် မ့ၢ်တၢ်မ့ၢ်လဲၢ်ဘၣ် ကွဲဂ့ၤဂၤကိးမီၢ် ကွဲဂ့ၤအစ့ၢ်ကီး ကွဲအပုၢ် ကွဲအဝဲၢ် ကွဲ ဟဲခုၣ်ထီၣ်ခုၣ်လီၤဘၣ် တိဒိၣ်အီၤတဂီၢ်လၢ ဘၣ်ဘျီတၢ်ဖံးတၢ်မၤ တၢ်ဘူၣ်တၢ်ဘါ တၢ်မၤဒီးဂီၢ်လၢအိၣ်လၢစံာ်လၢဃီ ဘၣ်ဘျီ အတစံၣ်ခီစံၣ်ညါ တၢ်လၢ တဘၣ်လီၤထဲးဘၣ်လီၤတီၤလၢ တၢ်ဆံးဆၣ်ဖးဒဲးကခုထီၣ်ရၤလၢစံာ်လၢဃီတခဲအံၤ ပဘၣ်အံးဆၢကွၢ်ထွဲမုၢ်နီၢ် ပဘၣ်တၢ်ဟးစုအသး ဆူညါပၢ်န့ၣ် တၢ်ကဟးစုဒီးအသးဖးရၤအီၤ လၢထံလၢကီၢ်န့ၣ် တၢ်ကကိၢ်ထီၣ် တၢ်မ့ၢ်ကိၢ်ဒီးကကိၢ်နီၢ်ကဆီ တၢ်မ့ၢ်စူၤဒီးစူၤရၤနီၢ်ကဆီ ဝံၤဒီးထံမ့ၢ်ဒိၣ်ထံမ့ၢ်ကွၢ်မ့ၢ်လုၢ်ထီၣ် လၢပထံပကီၢ်ကဃၢၤန့ၣ်ဒီး အဝဲအိၣ်ဝဲတသ့လၢဒီးကစံထီၣ်ဟးလၢ ကစၢၢ်န့ၣ် အလိၣ်ဒိၣ်ကတၢၢ်ထူၣ်အီၤ ဆူညါပၢ်န့ၣ် အနံၣ်ဆံလါဆံဆူညါပၢ်န့ၣ် တၢ်လီၢ်တၢ်ကျဲလၢကစၢၢ်ကလိန့ၣ် ပကိးတၢ်လုၢ်ဒိၣ်ပှ့ၤဃံအီၤ ဘၣ်ဘျီပှဲၤဒၣ်ဒီးမ့ၢ် ပကလဲၤအိၣ်လၢ အဂၤဒီး ဘၣ်နီၢ်နီၢ် တၢ်လီၢ်တၢ်ကျဲကစၢၢ်ခိၣ်တမၤလၢၤဘၣ်, မၤတဘၣ်ဆါအိၣ်လၢဆွ့ ကဲထီၣ်ပတၢ်လၢဆွ့ လဲၤပှ့ၤ လဲၤပှ့ၤဒၢပှ့ၤလီၢ်လၢခူလၢဝ့ၢ်န့ၣ် ဆူညါပၢ်ခူဝ့ၢ်တၢ်လီၢ်ဖုၣ်မး ထံမ့ၢ်လုၢ်ထံမ့ၢ်အါထီၣ်ဘျီ အိၣ်ဝ့ၢ်အိၣ်မ့ၢ်တသ့လၢၤ နသးမၤဒ်လီၤအံၤ ကဲစံၣ်ဒီးကဲတၢ်လီၢ်တအိၣ်လၢၤ အန့ၣ်ခါန့ၣ် ပဘၣ်ဆိကမိၣ်ကယၢ်ယီၤ ပတၢ်လီၢ်တၢ်ကျဲအံၤန့ၣ် ဂ့ၤကျါလံကတဲာ်ကတီၤဂ့ၤဂ့ၤနီၤ ကတီၤပီနီၢ်ခုတၢ် အဂၤပမံၤပပှၢ်မၤလီၢ်ပှၤလၢခံလၢပျၢၤလၢညါနီၤ ပကထီ တၢ်ဂ့ၤလၢပမိၢ်ဒံး တၢ်ဂ့ၤလၢပပၢ်အိၣ်ဒံးန့ၣ် ကတီၤပခုၣ်ချံ ကတီၤပနွဲၣ်ချံန့ၣ် ကတီၤထီၣ်မ့ၢ်ပှဲၤထီၣ်မံၤကံဒီး ပသိး တၢ်အိၣ်မုာ်တၢ်ခုၣ် ပအိၣ်သ့ပအိၣ်သ့ မ့ၢ်စီၤဘၣ်ဒၢဆ့ အန့ၣ် မၤသးဒ်န့ၣ် တၢ်မံၤဂ့ၤကၢ်ဂ့ၤလၢ ပမံၤပပှၢ်ကတီၤပှၤ မၤဖးပှၤန့ၣ် ဘၣ်ကတီၤက့ၤအီၤနီၤ ပတၢ်အိၣ်တၢ်ဆီ တၢ် ပကိးတၢ်ဖံးတၢ်မၤ တၢ်လီၢ်တၢ်ကျဲ အဃိဒီးတၢ်စူၢ်တၢ်နာ် တၢ်လုၢ်တၢ်လၢ် တၢ်ဂ့ၤတၢ်ဘၣ်လၢ ပတၢ်အံၤန့ၣ် ကတီၤဂ့ၤဂ့ၤ ကတီၤဂ့ၤဂ့ၤ မ့ၢ်ယဘၣ်မံဘၣ်စၢ်လၢ ပဘၣ်ဆီကလဲ ဆီကလဲဒီးပဘၣ်ဆီကလဲ ကယီကယီ ဆီကလဲဖီၣ် အဂၤတၢ် ပကိးမညီ မၤဆံၣ်ဆူလၢအကြၢးလၢအတၢ် တမ့ၢ်လၢ ပလၢက့ၤညီ မၤက့ၤညီ တပာ်ဒီးတပာ် တမံၤတမံၤ တကးတကးဖျါ ဘၣ်ဘျီန့ၣ် လီၤဆိကမိၣ်ဒီးက့ၤ လီၤဆိကမိၣ်န့ၣ် တၢ်အိၣ်တၢ်ဆိးလၢပအိၣ်ဆိးမုၢ်ဆ့ၣ်ဂီၤဟါန့ၣ် မၤသးဒ်န့ၣ် အန့ၣ်ဒီးတၢ်တမံၤတမံၤ တကးတကးလၢတၢ်ခုၣ်ထီၣ် အါမံၤအါစၢ်ဆူညါပၢ်န့ၣ် တၢ်ကခုၣ်ထီၣ်တမံၤတမံၤ တကးတကး လၢတၢ်အိၣ်တၢ်ဆိးန့ၣ်ဒီး ပကဘၣ်မုာ်အီၤ ပကဘၣ်တီၢ်ခဲန့ၣ် ပဘၣ်မုာ်အီၤက့ၤဒီးလၢ တၢ်ဆိကမိၣ်ကယၢ်လီၤဆီဝဲဒၣ်လၢ တၢ်ထုးသူၣ်ထုးသးပှၤတမံၤဒီးတမံၤန့ၣ် ဟ့ၣ်လၢဆံးဆံးကျၢၤကျၢၤ ပှၤကညီတီၢ်ခဲန့ၣ် ပျုၢ်ထံကြီဂီၤရၣ် ခီပညီ ဆိကမိၣ်တၢ်ရၣ်န့ၣ် ဆိကမိၣ်တၢ်ရၣ် ဆိကမိၣ်တၢ်အါ ဝံၤဒီး အမၢလၢတၢ် မူတၢ်ဂဲၤတၢ်အိၣ်တၢ်ဆိး လၢသူၣ်လၢသးန့ၣ် အလိၣ်ဒိၣ် လၢသူၣ်လၢသးမ့ၢ်တဲာ်မုၢ်တဲာ်ဖးဘျီဘၣ်ဘျီ တၢ်ဟူးတၢ်ဂဲၤလၢကဃၢၤ မၤတမုာ် မၤတကဲ မၤတပ့ၤ မၤ ခီပညီစးဂံၢ်ဘါမ့ၢ်တိၢ်ဝဲန့ၣ် မၤတၢ်တမုာ်နီတမံၤလၢၤဘၣ်. အန့ၣ်တၢ်ခါန့ၣ် တၢ်လိၣ်ဒိၣ်ဒ့ဒီးခဲန့ၣ် တၢ်ဒိၣ်ထီၣ်ထီထီၣ်တၢ် အါထီၣ်ဒီးခဲန့ၣ် တၢ်မၤအသးဒ်န့ၣ် ကီမံၤကီၢ်စး အန့ၣ်ဒီးဟ့ၣ်လၢ ပဝဲမုၢ်ဂၤဖါတံၢ်ဖံဖုနီၤ လၢပအိၣ်ပဆိးန့ၣ် ဟ့ၣ်လၢ ပအံးထွဲကွၢ်ထွဲလီၤပတၢ်အိၣ်တၢ်ဆိး, အံးထွဲကွၢ်ထွဲလီၤတၢ်ဟူးတၢ်ဂဲၤ လၢပတၢ်အိၣ်န့ၣ် ဂ့ၤဂ့ၤနီၤ, ဂ့ၤလံ လၢပအံးထွဲကွၢ်ထွဲလီၤအသး ကွၢ်ထွဲလီၤအသး ပုၢ်လၢလၢ်ဝဲၢ်လၢထါ, ပုၢ်လဲၤကျိာ်လၢဝဲၢ်ဃု ဝဲၢ်လဲၤကျိာ်လၢပုၢ်အဃု ကျိာ်ကျိာ်မုၢ်လီၤနုာ်န့ၢ်ဖု ဒီပုၢ်ဝဲၢ်ထုလီၤပစုနီၤ, ပုၢ်မ့ၢ်တလဲၤကျိာ်လၢဝဲၢ်ဃု ဝဲၢ်မ့ၢ်တလဲၤကျိာ်လၢပုၢ်အဃုလၢဒီး ဒီပုၢ်ဝဲၢ်မ့ၢ်တထုလီၤပစုလၢၤဘၣ်ဒီး ပာ်လၢကဃၢၤဒီးအသးခုန့ၣ် မၤသးဒ်န့ၣ်နီၤ. အန့ၣ်ဒီးဆၢကတီၢ်အိၣ်ဒံးအနၣ်ရံၣ် 10 နီၤနီၤ, အနၣ်ရံၣ် 10 ဒီး နဂၤတမိၣ်တိဒိၣ်တိကၠိဒ်လဲၣ်စးဒ်လဲၣ်ခီလၢ လၢဘၢၣ်ထီၣ်လီၤစၢ် 0871867066 နီၤ, 0871867066 လၢတၢ်ဆၢကတီၢ်မုၢ် ဂီၤခီတၢ်ဂီၤညါအံၤ တိဒိၣ်တိကၠိ မ့ၢ်တၢ်စီၣ်တၢ်ဆဲနံၤညါန့ၣ် အကလဲၤတုၤလဲၤပာ်လၢတသ့ၣ်ညါဒံးဘၣ်မ့ၢ် အစဲးကးလၢအစ့လၢအထီနီၤ, တၢ်ဟူးတၢ်ဂဲၤတၢ် ဆိမိၣ်ဆိကမိၣ်တၢ်တိဒိၣ်တိကၠိစကံၢ်စကီကန့ၣ်မ့ၢ်နီၤ, တၢ်ဆၢကတီၢ်လၢ ဂီၤနီၢ်ခုၣ် အါနီၤဒီး ဟဲထုးထီၣ်လံ, အါနီၤနီၤဒီးတပီၢ်ဟဲထုးဒံးဘၣ်န့ၣ် မ့မ့ၢ်သးမံသးပှၢ် မုၢ်ဂၤဖါတံၢ်ဖံဖုန့ၣ် အါလၢဂဲၤထုးလံက့, မ့မ့ၢ်ဖိဒံဖိသၣ်န့ၣ် မုၢ်တဘီၣ်န့ၣ် တဟဲထုးဝဲဒံးဘၣ်, တၢ်မ့ၢ်တကိၢ်လီၤဒီးတဟဲထုးဒံးဘၣ်, ကီလၢတၢ်ကိၢ်လီၤ, အန့ၣ်လၢတၢ် ဆၢကတီၢ်တၢ်နံၤညါအံၤနီၤ, နဂၤတကတိဒိၣ်တိကၠိ တမိၣ်သ့ၣ်ညါသးလၢအစ့န့ၣ်မ့ၢ်ထီန့ၣ် တၢ်နံၤညါမ့ၢ် အစဲးတစဲး အအိးထီၣ်အပှၤတအိးထီၣ်အပှၤလဲၣ်တီတဘၣ်, မ့ၢ်အိးထီၣ်ဝဲဒီးကစဲးကစ့တစဲးထီ, မ့ၢ်တအိးထီၣ်ဝဲဒီးကစဲးထဲအဘူးကျါအံၤကလီန့ၣ်, ဘၣ်လၢတၢ်ဆၢကတီၢ် လၢ တၢ်နံၤညါတၢ်ဂီၤညါအံၤနီၤ, 0871867066 စ့, လၢမ့ၢ်ထိလၢ Facebook စ့က့န့ၣ် တတဲန့ၣ် Facebook န့ၣ် တလၢက့ဘၣ်, လၢ Facebook วัดจันทร์ดอยป่าสน န့ၣ် ထိစ့က့နီၤ, နဂၤလၢအဘၢ Line အိၣ်ဒီးထိလၢ Line စ့က့ဒီး မ့မ့ၢ်လၢ ထိလၢစးပၠး အကဘၣ်လၢက့တကဲး လၢက့, ဘၣ်ယၤထိလၢစးပၠးခဲန့ၣ် ပှၤကညီလၢအဘၢ တပီၢ်တိဒိၣ် တပီၢ်ထိလၢစးနီၣ်က့လၢ လၢအထိဂ့ၤဝဲလၢ အဂၤ လၢ Facebook ပူၤ Facebook วัดจันทร์ดอยป่าสน စ့က့နီၤ, အန့ၣ်တလၢက့ တလၢက့ Line တခါ Line န့ၣ် ပှၤနီၢ်နီၢ်ကဲဂိၢ်မီၢ် ပှၤနီၢ်တကဲဂိၢ်မီၢ်, မ့ၢ်ဒ်ဒီးထိစ့ဒီးဘၣ်ဘျီ တကဲဂိၢ်မီၢ်ယၤန့ၣ်ညါ, မ့ၢ်တကဲဂိၢ်မီၢ်ဒီး တစ့ဒီးက့န့ၣ် တခါန့ၣ်န့ၣ်, အန့ၣ် တၢ်ဂီၤညါအံၤ လံာ်စီဆှံ အယ့တကဲးလီၤ မ့ၢ်လၢအစ့အထီတစဲးဘၣ်ကွၢ် မ့ၢ်တစဲးအကီဒီး တဘၣ်နီတမံၤ, အန့ၣ်လၢတၢ်ဆၢကတီၢ်မုၢ် တဂီၤတခီခီတဂီၤညါဒီး တဲသ့ၣ်ညါနၢ်ပၢၢ် ဘၣ်ဃးလၢတၢ် အဂၤအိၣ်တၢ်ဆိး ဒိၣ်ဒိၣ်ဆံးဆံးဒ်န့ၣ်ညါမ့ၢ်နီၤ, အဝဲတၢ်ခွဲးန့ၣ် တၢ်ဆူညါပာ်ဒီး တၢ်ကကိၢ်ထီၣ်ဒီးန့ၣ် တၢ်ဟးစုဒီးအသးဘျုးလၢမံၤ, တၢ်လၢအပူၤကွံာ် မူခိၣ်ကၠူ ဒီးဘၣ်တီတီဒီး မၢလၢကလံၤစိးဂီၤဟဲ ဒိၣ်ဆံး, တၢ်နံၣ်ညါန့ၣ် ပတသ့ၣ်ညါဒ်က့ဘၣ်လၢတၢ်ကစူၤလီၤခီန့ၣ် တၢ်နံၣ်ညါန့ၣ် စခီဆီရၣ်, မ့ၢ်တဲစခီဆီရၣ်န့ၣ်ဒီး ကလံၤကဆူၣ်ကလံၤကအါ, တၢ်တီတဘၣ်ဒီး လၢပှံၤန့ၣ် ထံရၣ်, တၢ်နံၣ်ညါန့ၣ် ကလံၤရၣ်ဒီးအတီတဘၣ်ဘၣ်ပလီၢ်ပဒီ, ဒီးမ့ၢ်ဒ်ဒီး မၤတသ့က့ဘၣ်နီၤ, တၢ်လၢတၢ်ခုၣ်ထီၣ်ပကီလၢ ภัยธรรมชาติ ပမၤတသ့ဘၣ်, မ့ၢ်အဟးစုအသးဒီး ပဘၣ်အဂၤ ยอมรับ လၢတၢ်မၤသးဒ်န့ၣ်, မူခိၣ်န့ၣ်မ့ၢ်အကစူၤမီၣ်လဲၣ်တသ့ၣ်ညါဒ်က့ဘၣ်, အဃိဒီး တၢ်ကကိၢ်န့ၣ် ကကိၢ်မီၣ်လီၤ, မ့ၢ်ကလၢပာ်တၢ်ကြီဃၣ်နီၤ, တခဲန့ၣ် တၢ်ကြီဃၣ်လၢ မ့ၢ်အူလဲၣ်ခါန့ၣ် အါတီဒီး လံာ်စီဆှံ အကူညၣ်ထီၣ်တကဲး တၢ်နံၣ်ညါန့ၣ် ပှၤမ့ၢ်အူတပီလဲဘၣ် ပဝဲအံးထွဲကွၢ်ထွဲဝဲဒၣ်ရၣ်, ဝဲရၣ် အံးထွဲကွၢ်ထွဲလီၤတံၢ်လီၤဆဲးဝဲဒၣ်ဒီး လံာ်စီဆှံကူညၣ် မ့ၢ်ဒ်ဒီး မ့ၢ်အူလဲတဖးရၣ်ဒ်က့ၤ ဟါလီၤခီနံၤ အိၣ်လၢဘီကီက့ၤထီၣ်, အိၣ်လၢဘီကီက့ၤထီၣ်, က့ၤထီၣ်လၢထီၣ်ကဘီလၢဘီကီန့ၣ်လၢ အဂၤ 6 နၣ်ရံၣ်အဘျဲၣ်, 6 နၣ်ရံၣ်တုၤလီၤလၢ ကံၢ်မဲန့ၣ်လၢ 7 နၣ်ရံၣ်ဘျဲၣ်, ဒီးကဘီဒ်ဆိကမိၣ်ဘျဲၣ်န့ၣ် ထီၣ်လၢတၢ်တီလိၤန့ၣ် ပကွၢ်လီၤန့ၣ် ဒ်သိးညီတၢ်လူၢ်တၢ်ကြီတတီၤတတီၤလၢပှၤဒိၣ်အူန့ၣ် ဒ်သိးမ့ၣ်အူထံမ့ၣ်အူကဲထီၣ်ဘျုးလၢအတီနီၤ မ့ၣ်အူကဲလဲၤဂီၤဂီၤဂီၤ တဘိတဘိလၢ အဂၤအကဲပှၤဖးဒိၣ်အူန့ၣ် ပကွၢ်လီၤကၠိ မ့ၢ် ဘူးဒီးကတုၤနၤ ဘူးဒီး ကဘီဘူးဒီးကလီၤန့ၣ် အဖုၣ်လီၤမး မ့မ့ၢ်လၢတၢ်တီလိၤန့ၣ် အဂၤတထံၣ်ဘၣ် အိၣ်ထဲထံၣ်ထဲတၢ်အုၣ်လီၤ တၢ်အုၣ်န့ၣ်အိၣ်လၢပှၤဖီလာ် ပအိၣ်လၢတၢ်အုၣ်ခိၣ်ဒီ ပှၤလီၤတၢ်ဖီလာ်န့ၣ် အိၣ်ထဲတၢ်အုၣ် မ့ၢ်ဒီးဘူးဒီးကတုၤန့ၣ် ပှၤမၤဖဲတၢ်ကဝၢ်တၢ်လၢပၢ်ကျဲဂၤနီၤ ဖဲပှၤဖးဒိၣ်န့ၣ် ဒ်သိးမ့ၣ်အူလဲၤဘျုးလၢတီ မ့ၣ်အူလဲၤဘျုးလၢတီ အန့ၣ် ခီပညီလဲၤဒံး မ့ၣ်အူဒၣ်ကဲအိၣ်ဒံး ပထံၣ်ပခီဘၣ်ဘျီ ပမ့ၢ်ကြီဃာ်ဒ်သိးကိာ်ဘှဲကၢ် မ့ၢ်ကြီဃာ်ရၤရၤဆံးဆံးဒီး မ့ၢ်တီၣ်ထီၣ်တီၣ်ထီၣ်ဒီး ဖးနးဒီးက့ၤန့ၣ် တခါန့ၣ်န့ၣ် ဖးနးဒီးက့ၤ ဒီး ပဘၣ်သ့ၣ်ညါဒီး အဂ့ၢ်အကျိၤဒီးက့ၤ ပဟဲဝဲဒီးတစးဒီး တလဲၤနီၤ နတူၢ်လိာ်ခီၣ်ဆၢ ဝဲမၤဒုးအီၤ သတဲဘၣ်လၢအစ့ထီၣ်စဲဘၣ် တဘၣ်တစဲဘၣ် ဆူညါယမ့ၢ်ဘၣ်ဘျီ အမ့ၢ်တထိဘၣ် ပဆိကမိၣ်အစဲလၢဂၤထဲ အဘူးတံၢ်ကျဲကါ နမ့ၢ်နၢ်ဟူသတဲဘၣ်အစဲန့ၣ် လၢကဃုန့ၣ်စဲ တၢ်ဂၢၢ်ဒ်ကလၢနံၣ်န့ၣ် တၢ်လၢထီၣ်ကဲကါနီၤ တဂၢၢ်မီမီဒ်တကးဃီ မ့ၢ်ကလၢထီၣ်ဖးဒိၣ်လံလၢမဟါချံဒီးကဲဒီး လံညါန့ၣ် ကနၣ်ထီဘိနီၤ ဆၢတၢ်အိၣ်မုာ်အိၣ်ခုၣ် တုၤလၢ မုၢ်ဂၤဖါတံၢ်ဖံဖုကိးဒံကိးဂၤ လၢလၢဟွံမးဒုးအီၤနီၤ န့ၣ် တၢ်ဘျုးလၢ်လီၤ မ့ၢ်ချုးမ့ၢ်ဒါဟဲမၤဘူၣ်သကိးတၢ်လၢ မၤတံၢ်စးစးအ့ခီ မ့ၢ်ချုးဟဲအီၤ ပှံၤဒီးဃိာ်ခိၣ် နကံၣ်စူၤလံဧါ တန့ၢ်ကံၣ်ဒံး ဟိထံတကျါန့ၣ် ကံၣ်ဝဲတနီၤလံ နီတကံၣ်ဧါတနီၤဧၢ, ဘၣ်ဒ်သိးတဲဒ်ဘၣ်တစံးစံးဒီး လါတဂ့ၤဧါဒီးလုၢ်အီၤဒီးဖဲ မ့ၢ်ယလါစံပူမး လါထီၣ်မးလံညီ, လါထီၣ်မး, လါထီၣ်ဒီးအစီဘ့ၣ်ဒီး ကံၣ်စ့လံညီနီၤ, တၢ်ဘျုးလၢ်လီၤ ပမုၢ်ဆါဖှံအိၣ်ဆူၣ်အိၣ်ချ့ပတံၢ်, မ့ၢ်မ့ၢ်မ့ၢ်, တၢ်ဘျုး, အန့ၣ်လၢဟွံမးဒုးအီၤနီၤ ဟွံမးဒုးအီၤ, လၢ เชียงราย เวียงป่าเป้า တိဒိၣ်တိကၠိပှၤလံနီၤ, န့ၣ်တၢ်ဆၢကတီၢ်လၢတၢ်နံၤညါအံၤဒီး ပတၢ်ဆၢကတီၢ်ဒိၣ်ဒိၣ်ဆံးဆံးယါန့ၣ် ဘၣ်ဘျီတချုးတဒါ ပတၢ်လဲၤတၢ်က့ၤတနီၤ, ဒီးပတန့ၢ်ကတဲာ်ကတီၤတၢ်တနီၤဒီး ဝံသးစူၤလၢတၢ် ဘၣ်ဃးလၢတၢ်ပိာ်တၢ်တဲတၢ်သိၣ်တၢ်သီလၢ အဂၤလီၤတံၢ်လီၤဆဲး, ဘၣ်ဘျီအိၣ်လၢတၢ်တဲစကံးတဲစကီးဒ်အံၤနီၤ, လၢတၢ် ဆၢကတီၢ်ဘၣ်ဘျီ ပတန့ၢ်အိၣ်ဒီးတနီၤ, မ့ၢ်ကဒီးတၢ်ကၠိညါအံၤ ကစၢ်တိၢ်ဟဲ က့ၤအိၣ်ဒီးစးတဂၤဒီးဘၣ်ဘျီ ဒ်သိးကတိၢ်ဘၣ်ဒီးဘၣ်ဘျီ အိးထီၣ်ဝဲက့ၤ, အိးထီၣ်ဝဲ, အိးထီၣ်ဝဲဒၣ် လၢ တဂီၤခီဟါခီ န့ၣ်အိးထီၣ်ဒံး အိးထီၣ် တကဲဒၣ်ဆၢကတီၢ်အိၣ်ဒံး 10 နထံလီၤနီၤ, န့ၣ်ပှၤညီကဒ်န့ၣ်လီၤ, တပီတိဒိၣ်တိကၠိ အမ့ၢ်စိၤကတိဒိၣ်လီၤသးရၣ်တကဲး, စိၤကတိဒိၣ်လီၤသးရၣ်တကဲးဒီး မ့ၢ်ကအလဲကါကဃုန့ၣ်အိၣ်ခုထီၣ်, မ့ၢ်ပှၤညီန့ၣ်တပီဘၣ်, တပီဘၣ်, လၢ အဂၤ စထါနံၤဝံတယုၢ်န့ၣ် လဲကါပှၤညီန့ၣ် တပီ, ထဲဘျီတအိၣ်ဒီးဆီဆီဘၣ်န့ၣ် ဟးအိၣ်လၢစီၤဝီထီန့ၣ်ဒီး ဂီၤခီဟါခီန့ၣ်ခါန့ၣ် တဲလၢတၢ်ဟူးတၢ်ဂဲၤလၢကဃု, မ့ၢ်ဘၣ်ဃးလၢတၢ်သိၣ်တၢ်သီတၢ် စ့ၢ်ကီးသ့ၣ်ညါအဂုၤအဂၤန့ၣ် တဲတအိၣ်ဆီနီတီလၢ လၢညါအိၣ်ကစၢ်တိၢ် ခူဘၣ်ဝနဆါအံၤ အဝဲတိၢ်တၢ်တဲတၢ်လၢဆူ လၢခံပၤဃီဒီးတၢ် အလၢတိၢ်လၢစိၤနီၤ တိၢ်တတိၢ်ဒီးပှၤကညီလၢၤဘၣ်, တိၢ်ပှၤကညီလၢၤလီၤ ပှၤကညီအိၣ်ဒံးစးတဂၤန့ၣ် ဂီၤကဂီၤနီၢ်ခုၣ် လၢမုၢ်ဃုနံၤ 5 နၣ်ရံၣ်တုၤလၢ 6 နၣ်ရံၣ် ဘၣ်ညါအဂီၤတကဲးဘၣ်ဘျီဒီး ပတပိာ်ချုး မ့ၢ်မုၢ်ဟါလီၤန့ၣ် ပကနၣ်ရၣ်တကဲး မုၢ်ဟါလီၤကပၤခီန့ၣ်န့ၣ် မ့ၢ်မုၢ်ဟါလီၤဘၣ်ဘျီ ပတၢ်တချုးဒီးက့ၤ န့ၣ် ဘျုးလၢ်က မ့မ့ၢ်ပှၤလၢမုၢ်ဟါလီၤန့ၣ် ဒ်သိးပှၤကညီကနၣ်ချုးရၣ်တကဲး တဲတဲဂီၤခီန့ၣ် ဖးချုးယဲၢ် မ့ၢ်ညါဟဲထုးတချုးဧါန့ၣ် ဟဲထုးတပိာ်ချုးဧါန့ၣ် အိၣ်ဒီးနီၤ မ့ၢ်တၢ်ဘၣ်ဘျီဘၣ်လၢမံၤမုာ်ဒီး မံၤ ဘၣ်လၢဖံတၢ်မၤတၢ်မံၤဒီး အၢ စးပနီၣ် တအိၣ်တနီၤ တခဲန့ၣ် ဘၣ်ပျူၣ်နၣ်လံကး နၣ်လံကးမ့ၢ်တပျူၣ်ဘၣ်န့ၣ်ဒီး ဘၣ်ဘျီ မံမၤဘၣ်ဆၣ် ဖုသနီၣ်ဧၢ တကပီၤလံန့ၣ် မၤသးဒ်န့ၣ် အန့ၣ်ကဲတၢ် အတၢ်လၢ မၤသးဒ်န့ၣ် အန့ၣ်ဒီးတၢ်ဆၢကတီၢ်လၢတၢ်ဟ့ၣ်လီၤပှၤအိၣ်ပှဲၤဒၣ်ဒ်အံၤဒီး ပမၤ ဖဲမ့ၢ်ဘၣ်ထးဘၣ်ကြၢးဘၣ်တၢ်ဘၣ်တဝဲ နမ့ၢ်န့ၣ်ဒီး စံးဘျုးစံးဖှိၣ်လံ နမ့ၢ်န့ၣ် စံးဘျုးစံးဖှိၣ်လံ ကိးဒံကိးဂၤ ဒီးကိးဒံကိးဂၤနီၤ လၢတန့ၢ်တိဒိၣ်တိကၠိဝဲ ဒ်သိးဖါတံၢ်ကံၣ်နီၤ လၢဟုၣ်ငူန့ၣ် တမိၣ်တိဒိၣ်တိကၠိဝဲမုၢ်နီၤ တဲဝဲ ဘၣ်ဘျီထိဝဲ မ့ၢ်ကဒီးဘၣ်ဘျီတၢ်ထိတၢ် ပလီၢ်စၢ်ဘၣ်တညီဒီးက့ဘၣ်တခါန့ၣ် အါစံးအါဃီဒ်န့ၣ်က့နီၤ ပဘၣ်ခွါမ့ၢ်လၢတတီက့ၤတတီက့ၤလၢ ကနၣ်ပှၤဒီး တမိၣ်တိဒိၣ်တိကၠိဝဲသတးဒီး မ့ၢ်စ့မ့ၢ်ဘၣ်ဒီး ဟဲမၤဘူၣ်စကံၢ်ဘါစ့ၢ်ကီးနီၢ်နီၢ် အန့ၣ်တၢ်ဆၢကတီၢ်မုၢ် ဂီၤခီတဂီၤညါဒီး တၢ်ဆၢကတီၢ်လၢာ်ဝဲဒၣ်လံက့ လၢာ်ဝဲဒၣ်လံဒီး ပကဆိတ့ၢ်တၢ်ရဲၣ်လီၤကျဲလီၤဝဲဒၣ်ပှဲၤဒၣ်ဒ်အံၤနီၤ เวลาหมด หมดเวลาพอดีแล้วเนาะ 6 โมงพอดี ก็ขอขอบคุณอนุโมทนาเป็นอย่างสูงเนาะ อายุ วัณโณ สุขัง พลัง ဘၣ်မုာ်သးဖှံအိၣ်ဆူၣ်အိၣ်ချ့ကိးဒံကိးဂၤ တနိၣ်စၢ်လၢ